ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. Good afternoon from Australia. Hello. ဂီၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ. ဂီၤလၢအဂ့ၤနီၤ, တနံၤညါန့ၣ် ခဲ update ဝဲဒၣ်တၢ်ဂ့ၢ်တၢ်ကျိၤတဆံးတက့ၢ်လၢပတဲပာ် ပတဲတ့ၢ်ပာ်သ့ၣ်တဖၣ်ဒီးတၢ်ဂ့ၢ်တၢ်ကျိၤလၢအဝဲဒၣ်ပက update ဝဲဒၣ်တစဲးတမှဲဘၣ်ဃးဒီးတၢ်ဒုးတၢ်ယၤဒုး အဝဲဒၣ်တအါဘၣ် ကဲသိးသုသ့ၣ်ညါဘၣ်လီၤ ပှၤအါဒံအါဂၤဒုးကတဲဝဲလီၤဝဲဒၣ်လံ ဘၣ်ဃးဒီးတၢ်ဒုးတၢ်ယၤအဂ့ၢ်အကျိၤဒုး ဘၣ်ဆၣ်သနာ်က့ဒီးတၢ်ဒုးတၢ်ယၤအဂ့ၢ်အကျိၤပိာ်ထွဲထီၣ်သးခီဒုးန့ၣ် ပကတဲအါထီၣ်က့ၤဖဲတစဲးဖိနီၤ. အဃိသတးန့ၣ် ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ, စကဲမူလီၤမၢ်ဖဲမဟါကတနံၤ, ဖဲမဟါကန့ၣ် ဘၣ်လၢတချုးဘၣ်နီၤ, တချုးဘၣ် ဘၣ်မနုၤအဃိသတးလဲၣ် ပအိၣ်လၢကီၢ်ချၢအံၤ တဘျီတခီၣ်န့ၣ် ဘၣ်မၤတၢ်မၤလၢ overtime ဘၣ်မၤတၢ်မၤလၢ အဝဲဒၣ် ပမ့ၢ်လိၣ်ဘၣ်ပှၤ အဝဲဒၣ်န့ၣ် ပဘၣ်မၤလီၤမးနီၤ, အဃိသတးန့ၣ်ဒီး အဝဲဒၣ် ဟဲက့ၤဖဲမဟါကနီၤ စးဘျီတဲတၢ်ကစီၣ်တချုးဘၣ်နီၤ. အဃိန့ၣ် စကဲမူခဲတဲဒၣ်ဘၣ်ဃးဒီးတၢ်တနံၤညါအံၤန့ၣ် ပကလဲၤတဆီတဆီမးနီၤ. အဝဲဒၣ် ယၤန့ၣ်မ့ၢ်တဲတၢ်ကစီၣ်န့ၣ် ယတဲအဝဲလီၤဂာ်ဒိၣ်လၢတၢ်ပဲာ်ထံနီၤဖးတစဲးဖိ, အဃိသတးန့ၣ်ဒီး ယကတဲယီၤလီၤမးနီၤ, တၢ်ဂ့ၢ်တၢ်ကျိၤခံခါသၢခါလွံၢ်ခါယဲၢ်ခါဘျီဝဲကလဲၤကဒါလၢကမျၢၢ်ကမျၢၢ်ဘျီဝဲက့ၤကဒါလၢတၢ်ဒုးတၢ်ယၤဘျီ ပကဟ့ၣ်ဒိးဟ့ၣ်တဲာ်ကဒါတၢ်ကဲန့ၣ်မးနီၤ, ယၤန့ၣ်အါတက့ၢ်တဲတၢ်ကစီၣ်ဒ်န့ၣ် အဃိသတးန့ၣ် အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ယကတဲဘၣ်ဃးဒီးလၢတနံၤညါအံၤ ဖဲမဟါကယထံၣ်တၢ်လၢ ပိာ်ဘံၣ်ပှၤ KNU ခိၣ်နၢ်သ့ၣ်တဖၣ်န့ၣ် ရၤလီၤလၢ social media အဖီခိၣ်, social media ဘၣ်တၢ်ရၤလီၤလၢ social media အဖီခိၣ်လၢအထၢဝဲဒၣ်တၢ်ခိတၢ်သွဲ အတၢ်ရၤလီၤလၢထၢဝဲဒၣ်တၢ်ခိတၢ်သွဲဘၣ်ဆၣ်သနာ်က့ဒီး အဝဲဒၣ်အဝဲသ့ၣ်ဘၣ်သး complain လၢပိာ်ဘံၣ်ထၢတၢ်ခိတၢ်သွဲအသိးနီၤ, ပှၤကညီမ့ၢ်လၢတၢ်ကစီၣ်ပူၤတဲလၢပိာ်ဘံၣ်ထၢတၢ်ခိတၢ်သွဲ မ့ၢ်လၢပိာ်ဘံၣ်အိၣ်သ့ၣ်တကပၤန့ၣ် အဝဲသ့ၣ်တသ့ၣ်ညါတၢ်နီတမံၤမံၤဘၣ်. အဃိသတးန့ၣ် ယအဲၣ်ဒိးဒုးသ့ၣ်ညါဒၣ်ကမျၢၢ်ထံဖိကီၢ်ဖိတခါလၢ ပကနၣ်ဆိတၢ်ကစီၣ်တခါန့ၣ်မ့ၢ်နီၤ, ပှၤကညီလၢကနၣ် KIC ဒုးကနၢ်ဟူဘၣ်လံ, ဒီးပှၤကညီလၢကနၣ်ဒၣ်ဝဲတၢ်ပဲာ်ထံနီၤဖးတနီၤခီဒုးန့ၣ်, ပှၤကညီလၢကွၢ်ပိာ်ဘံၣ်တမုာ်ဘၣ်သ့ၣ်တဖၣ်န့ၣ် အတၢ်ကစီၣ်ဒုးသုကနၢ်ဟူဘၣ်လံ. ဘၣ်ဆၣ်သနာ်က့န့ၣ် မ့ၢ်လၢတၢ်မ့ၢ်တၢ်တီတမ့ၢ်တတီဃီဒုးန့ၣ် သုတနၢ်ဟူဘၣ်ဒံးဘၣ်နီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. တၢ်ဂ့ၢ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ DKBA ဘိၤဘံၣ်ကရူၢ်အိးထီၣ်တၢ်အိၣ်ဖှိၣ်တြဲၤဃ့စ့လၢ ကၠဲၣ်ထံကျိလီၢ်ခံအဂ့ၢ်န့ၣ်လီၤ. ကၠဲၣ်ဟီၣ်ကဝီၤ DKBA ကရၢလီၤဖးဘိၤဘံၣ်ကရူၢ်ကရၢအံၤ အိးထီၣ်ဝဲတြဲၤတၢ်အိၣ်ဖှိၣ်တၢ်လီၢ်တဖၣ်လၢ ဖၣ်ကီၢ်ဆၣ်ဟီၣ်ကဝီၤ ကၠဲၣ်ထံကျိအလီၢ်ခံတၢ်လီၢ်တဖၣ်အပူၤဒီး ထၢဝဲစ့အိၣ်ဝဲအဂ့ၢ် ပှၤမတံဖၣ်အၣ်ပှၤတီဆှၢပန့ၢ်တၢ်ဖိတၢ်လံၤသိလ့ၣ်ကစၢ်တဖၣ်စံးဝဲဒၣ်န့ၣ်လီၤ. ကြၢးသုကီးတရံးအ့ရှၢကျဲမုၢ်ဒီတဘိအပူၤ သုးကီၣ်ကးအတၢ်အိၣ်ဖှိၣ်တြဲၤ, ကြၢးသုသုးခိးကီၢ်ဆၢ BGF တြဲၤဒီး ကရၢလီၤဖး DKBA ဘိၤဘံၣ်ကရူၢ်တြဲၤသ့ၣ်တဖၣ်အံၤ အပူၤ ယဆိကမိၣ်န့ၣ် တၢ်လၢ KIC တၢ်ကစီၣ်သန့ အဝဲ ယဆိကမိၣ်လၢ KIC တၢ်ကစီၣ်သန့ ပှၤတဲလီၤတၢ်လၢ KIC တၢ်ကစီၣ်အပူၤသ့ၣ်တဖၣ်အံၤမး ယဆိကမိၣ်န့ၣ် ပှၤတ train မ့ၢ်မ့ၢ်နီၢ်နီၢ်ဘၣ်မ့ၢ်နီၤ. ဒီးအဝဲသ့ၣ်တဲလီၤတၢ်ဘၣ်ဃးဒီးလၢထံဂ့ၢ်ကီၢ်ဂ့ၢ် ဘၣ်တဲလီၤတၢ်ဘၣ်ဃးဒီးလၢထံရူၢ်ကီၢ်သဲးနာ်က့ ယဆိကမိၣ်န့ၣ် အဝဲသ့ၣ်တနၢ်ပၢၢ်ဝဲဒၣ် အဝဲပပှၤကညီဖိ DKBA တၢ်လီၤဖး အခီၣ်ထံးခီၣ်ဘိဒ်လဲၣ်, ဒီးဘၣ်အဝဲဒၣ်ပပှၤကညီဖိအဝဲကဲထီၣ်တဖုဘၣ်တဖုန့ၣ် ပဘၣ်ကိးဒ်လဲၣ်, ဒီးလၢ respect အဖီခိၣ်မ့ၢ်ဂ့ၤလၢမတၤဒ်မ့ၢ်ဂ့ၤ ယဆိကမိၣ်န့ၣ် ပှၤတမၤလိအဝဲသ့ၣ်ဘၣ်မ့ၢ်နီၤ. ပှၤတမၤလိအဝဲသ့ၣ်ဘၣ်အဃိသတးန့ၣ် ကွၢ်ဒ်သိးဒီးလၢအဝဲသ့ၣ်ကိးဝဲဒၣ် KTLA လၢကရၢထီၣ်ဆှံန့ၣ်, ဒီးအခိၣ်အနၢ်ကိးဂီၤယဲန့ၣ် ဒီးအဝဲကိးဝဲဒၣ်ယဲယဲန့ၣ်, ဒီးနကွၢ် DKBA ဒီးကွၢ်လၢကရၢလီၤဖး ကရၢလီၤဖးဒုမ့ၢ်မ့ၢ်နီၤ. ကဲသိးဒီးလၢ အမ့ၢ်ဘၣ်သးကိးဘၣ်သးပိာ်ဘံၣ်တၢ်ကရၢကရိလၢ ကဲသိးဒီး လၢကရၢလီၤဖးန့ၣ် PC နာ်က့ကဲကရၢလီၤဖးယံၤလီၤ, BGF နာ်က့ကဲကရၢလီၤဖးယံၤလီၤ, အဝဲဒၣ် DKBA လၢကျိၣ်ထူဘီနာ်က့ကဲကရၢလီၤဖးယံၤလီၤနီၤ. အဃိသတးန့ၣ် ပမ့ၢ်ဘၣ်တဲကဒါန့ၣ် တၢ်လၢ KNU အတၢ်ကစီၣ်သန့ လီၤဆီဒၣ်တၢ် KIC န့ၣ် ယဆိကမိၣ်န့ၣ် ဒ်သိးဒီးလၢထံကီၢ်တဘ့ၣ်ဘၣ်တဘ့ၣ် နကလဲၤမၤတၢ်ကစီၣ်သန့ နကလဲၤဒိ နကတဲလီၤတၢ်လၢ social media အဖီခိၣ်လၢနထံကီၢ်ဒီတဘ့ၣ် နကပာ်ဖျါထီၣ်မ့တမ့ၢ်ဘၣ် နကကဲဝဲဒၣ်တၢ်ကစီၣ်သန့လၢ ကိးမုၢ်နံၤဒီတဖျၢၣ် ဒီးနကကဲဒၣ်တၢ်ကစီၣ်သန့လၢ organization ဒီတဖျၢၣ်န့ၣ် ပှၤလိၣ်လိၣ်ပှၤနုာ်လီၤကန့ၢ်ဒီးကဘၣ် train သးနီၤ. ယဆိကမိၣ်န့ၣ် ပှၤကညီအိၣ်လၢ KNU တၢ်ကရၢကရိ လၢအမ့ၢ်ဝဲဒၣ် KIC အဝဲဒၣ် news center, Karen News Center တဖျၢၣ်န့ၣ် ယဆိကမိၣ်န့ၣ် ပှၤသ့ၣ်တဖၣ်န့ၣ် ပှၤတ train ဘၣ်မ့ၢ်နီၢ်မ့ၢ်နီၤ. ပှၤတ train မ့ၢ်နီၢ်ဘၣ်တနီၤ ဒီးအဝဲသ့ၣ်ကစၢ်နာ်က့တ professional ဘၣ်တနီၤ ဒီးတၢ်ဃုသ့ၣ်ညါတအိၣ်ဘၣ်တနီၤအဃိသတးန့ၣ် ဖဲလၢအဝဲသ့ၣ် ဟးဆိကမိၣ်ထီၣ်န့ၣ် ဒီးဖဲလၢခိၣ်နၢ်လၢ ကွၢ်ဝဲဒၣ်ပှၤတၢ်ကရၢကရိတဖုဘၣ်တဖုမ့ၢ်တမုာ်ဘၣ်ဒီး တၢ်မ့ၢ်တဲလၢကိးယဲန့ၣ်ဒီး အဝဲသ့ၣ်ကကိးပဝးခံဒ်န့ၣ်လီၤ. အဃိသတးန့ၣ် အဝဲဒၣ်ပကတဲလဲၣ် knowledge တၢ်ဃုသ့ၣ်ညါဖးစှၤညါမ့ၢ်နီၤ. ပူၤကွံာ်လါအ့ဖြ့ၣ်အပူၤ တၢ်ပၢၢ်ဆၢသုးပာ်ဖှိၣ်ထီၣ်မၤန့ၢ်ကွံာ်ဝဲအဃိ တကီၢ်ခါခဲအံၤ အိးထီၣ်က့ၤဝဲလၢကၠဲၣ်ထံကျိအလီၢ်ခံကျဲအပူၤအဂ့ၢ် ပှၤနီၣ်သိလ့ၣ်ဖိတဂၤစံးဝဲဒ်န့ၣ်လီၤ. ကီးတရံးကြၢးတုကျဲ DKBA ဘိၤဘံၣ်တြဲၤအပူၤ ကြၢးတုဘိးမီၤဝ့တြဲၤသ့ၣ်တဖၣ် တၢ်ထီၣ်ခးဝံၤအလီၢ်ခံ ဃ့ၢ်ထီၣ်ကွံာ်ဝဲဒီး ခဲအံၤအိးထီၣ်က့ၤဝဲလၢ ကၠဲၣ်ထံကျိဝၣ်ခီ ကၠါကလ့ကျဲတၢ်ဘၣ်သဂၢၢ်လိာ်သးတၢ်လီၢ်န့ၣ်လီၤ. ကျဲဝဲန့ၣ်အပူၤ စးသဘံးဒီးသးမညၣ် အ့ဒူကျဲမုၢ်အပူၤ DKBA BGF တြဲၤဒီးသုးကီၣ်ကးတြဲၤတဖၣ်ဟံးန့ၢ်တၢ်လီၢ်ဒီး ဃ့ဝဲစ့န့ၣ်လီၤ. သိလ့ၣ်လၢဟဲက့ၤလၢကစၢၢ်သ့ၣ်တဖၣ်န့ၣ် လ့ၣ်လိာ်ဝဲလၢ ချောင်းဖျား တန့ဆါ ထိၣ်ကီးကိကျဲလီၢ်လံၤပူၤအဃိ မ့မ့ၢ်သိလ့ၣ်ဖိစံးတီပှၤကညီသ့ၣ်တဖၣ်အံၤ ဘၣ်တၢ်ဃ့ဝဲစ့လီၤအဂ့ၢ် စံးဝဲဒၣ်န့ၣ်လီၤ. ကၠဲၣ်သီၣ်ခၣ်ဖးဒိၣ်အစုတီၤဖီလာ် DKBA ကရၢလီၤဖးဘိၤဘံၣ်ကရူၢ်အံၤ ပာ်ဖှိၣ်မၤသကိးဝဲဒၣ်ဒီးသုးကီၣ်ကးအသုးဂ့ၢ်ဝီ ပှၤဘၣ်မူဘၣ်ဒါတဖၣ်အိၣ်ဝဲဒီး မၤစၢၤဝဲသုးကီၣ်ကးအိၣ်ဝဲအဃိ သုးကီၣ်ကးဟ့ၣ်ဝဲအီၤတၢ်စုကဝဲၤအိၣ်ဝဲအဂ့ၢ် တၢ်ကစီၣ်ဟူထီၣ်သါလီၤဝဲအိၣ်အသိး အိးထီၣ်ဝဲအဝၤဒ့တၢ်တၤကျိၣ်တၤစ့တၢ်လိာ်ကွဲဒီး အိးထီၣ်စ့ၢ်ကီးဝဲ အဝၤဒ့တၢ်ဂဲၤလိာ်ကွဲတၢ်တၤကျိၣ်တၤစ့န့ၣ် သုတဘၣ်လိၣ်လဲၤတဲလၢပိာ်ဘံၣ်ဘၣ်. PC အကျါန့ၣ် နလဲၤဃုဝဲအကလိၤလဲလဲ, အဝၤဒ့လဲလဲ, ဒီးတကးဒံးဘၣ်န့ၣ် နသုလဲၤကွၢ်အိၣ်ဖဲ သုလဲၤကွၢ်ဖဲလၢ PC တၢ်လီၢ်တၢ်ကျဲန့ၣ် န့ၣ် PC ဟီဒုးသုတကိးမုာ်လၢကရၢလီၤဖးဘၣ်. ဒီး PC ဟီဒုးမၤမုာ်တၢ်မၤ အဝဲထၢမုာ်တၢ်ခိတၢ်သွဲမုာ် အတမၤဘုးလၢမၤဖှိၣ်မုာ်တၢ်နီတမံၤမုာ်. PC နာ်က့ဖဲလၢပယီၤမၤတၢ်ပၢၢ်ဆၢမုၢ်နံၤ PC လဲၤလီၤမုာ်, သုယတထံၣ်မုာ်သုတဲလီၤလၢတၢ်ကစီၣ်အပူၤလၢကရၢလီၤဖးကရၢမတၤဒုးနီတမံၤမံၤလီၤ. အဃိသတးန့ၣ် သုဘၣ်က့ၤကွၢ်ကဒါက့ၤ KNU မ့မ့ၢ်ပှၤကညီတဖုလၢအမၤတၢ်မ့ၢ်တၢ်တီ မၤတၢ်လိၤလိၤဘျၢဘျၢ မၤမတၤဒ်လဲၣ်န့ၣ် ကရၢလၢအဖီၣ်လိာ်သးသကိးစုလၢပယီၤသုးမီၤစိရိၤလၢမ့ၢ်ဟူထီၣ်သါလီၤဒ်သိးဒီးအဝဲသ့ၣ်တဲဒၣ်ပိာ်ဘံၣ်န့ၣ် မ့ၢ်ဧါ. ပိာ်ဘံၣ်ဝဲန့ၣ် ဟူထီၣ်သါလီၤလီၤနီၤ. မ့မ့ၢ်လၢ PC မးန့ၣ် လဲၤလၢအကစၢ်ဒံး. ဘၣ်မနုၤလၢတၢ်တတဲအီၤနီတမံၤဘၣ်, တၢ်တဟူထီၣ်သါလီၤနီတမံၤဘၣ်လဲၣ်. အဃိသတးန့ၣ် ပှၤကညီဖိသ့ၣ် သုပလီၢ်သုသးလၢသု KNU ခိၣ်နၢ်သ့ၣ်တဖၣ် လၢသုကဒိးန့ၢ်ဘၣ်တၢ်ဃူတၢ်ဖိး သုကသူၣ်ထီၣ်သုထံသဘျ့ကီၢ်သဘျ့ သုကအိၣ်ဒီးနသုနီၢ်ကစၢ်တၢ်ပၢလီၤသး ဒ်သိးဒီးအဝဲသ့ၣ်တဲလၢ စစ်မှန်တဲ့ ဒီမိုကရေစီ န့ၣ် သုတဘၣ်လိၣ်မုၢ်လၢ်နီတခီခီတဂ့ၤ. အဘၣ်မတၤဒ်အဃိသတးလဲၣ်န့ၣ် တၢ်စံးတၢ်ကတိၤတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်မုၢ်မဆါတနံၤညါန့ၣ် မၤဝဲဒၣ်လၢတၢ်လီၤမုၢ်လီၤဖးလဲၣ်လဲၣ်လီၤ. အဘၣ်လဲၣ်န့ၣ် အပှၤကလုာ်မ့ၢ်လီၤဖးဒ့ၣ်အါန့ၣ် ခိၣ်နၢ်လၢအိၣ်လၢအဝဲသ့ၣ်ကျါ ခိၣ်နၢ်လၢလၢဘၣ်သးအီၣ်တူၢ်အီၣ်ကလူးတၢ် ခိၣ်နၢ်လၢလၢ မၤတၢ်လၢလၢတမ့ၢ်တတီဘၣ်, ဘၣ်သးဟံးဝဲဒၣ်ကီၢ်သူလ့ၤထူဖိလၢဖိလၢဖိလ့ဖိ တၢ်ထူးတၢ်တီၤလၢလၢကီၢ်သူလ့ၤအပူၤကန့ၢ်အဂီၢ်န့ၣ်, ဒ်သိးဒီးပှၤကလုာ်တအိၣ်ဃူအိၣ်ဖိးဘၣ် ကမျၢၢ်သ့ၣ်တဖၣ်ကလီၤမုၢ်လီၤဖးန့ၣ် KNU ဂုာ်ကျဲးစၢးမၤဝဲဒၣ်သုထံၣ်ဧါ. အဝဲဒၣ်ဖုဘီမ့ၢ်တဲထီၣ်တၢ်န့ၣ် ပဝဲဒၣ်ပှၤကညီဖိန့ၣ် ပဝဲဒၣ်ပှၤဖီၣ်ပၢၢ်ဆၢတၢ်ဖိန့ၣ် လိၣ်ဘၣ်ကမျၢၢ်, နသုတလိၣ်ဘၣ်ကမျၢၢ်ဘၣ်, နသုလိၣ်ဘၣ်တၢ်လီၤမုၢ်လီၤဖး. သုမ့ၢ်ပာ်သးလၢသုမၤတၢ်မ့ၢ်တၢ်တီသုလဲၤလၢကလိၤဘျၢဘျၢခီဒ်န့ၣ်, ပှၤကညီလၢမ့ၢ်ဖီၣ်လိာ်သးစုလၢပယီၤန့ၣ် သုတဘၣ်လိၣ်တူၢ်လိာ်နီတစဲးဘၣ်. အဝဲန့ၣ်သုတူၢ်လိာ်တဖု သုတဲဆါတဖု, သုတူၢ်လိာ်တဖု သုဆီၣ်ဖျိးတဖု, အဝဲန့ၣ်န့ၣ် သုတဘၣ်လိၣ်မုၢ်လၢ်ဝဲဒၣ်တဂ့ၤ. သုဒုးအံၤ မီဖိက့ၣ်တၢ်ဒုးသုဒုး မီဖိက့ၣ်တၢ်ဒုးဒီး ဖိဒီတဖျၢၣ်န့ၣ် ပှၤကညီအိၣ်အဂၤ 10 ဘျဲၣ်သုတဲခီၣ်ထံး, လၢခံဖျၢၣ်ဒီးက့ၤပၢထီၣ်ကဒါလၢလၢစံၣ်ဖျိးလၢယိၤကီၢ် 27 ဂၤကဒီး သုလဲၤထီၣ် နသုလဲၤထီၣ်တၢ်ဒုး သုလဲၤမၤဝဲဒၣ်တၢ်ဒုးတၢ်ယၤဒီး သုဖျဲညါ တလါဘၣ်တလါ တလါဘၣ်တလါဒီး ပယီၤစံၣ်ဖျိးလၢယိၤကီၢ်န့ၣ်ဒံးအီၤ, သုဝဲတချုးအီၤ. အဃိသတးန့ၣ် ကတဲသု, သုက့ၤကွၢ်ဝဲကယီကယီ သုးက့နွံဟီၣ်ကဝီၤအပူၤန့ၣ်, အါထီၣ်ဝဲကိာ်ပူၤ ပယီၤစံၣ်ဖျိးလဲၤလဲၤ, လၢသုးက့လွံၢ်ခံဘ့ၣ်န့ၣ် အါထီၣ်ကိာ်ပူၤ ပယီၤစံၣ်ဖျိးလဲၤ, သုလဲၤကွၢ်လၢကဆ့ၣ်ကီၢ် ဆ့ကီၢ် ရခၢၣ်ကီၢ်န့ၣ် ပယီၤစံၣ်ဖျိးအိၣ်ဧါ. တုၤလၢအဝဲသ့ၣ်စးထီၣ်ဒုးလံန့ၣ် ဖျီၣ်ဖီၣ်န့ၢ်ပယီၤသုးမီၤစိရိၤမူဒံးဒီးရဲၣ်လီၤလၢလၢတၢ်မဲာ်ညါန့ၣ် လၢကျိချံလၢပှၤသၣ်ခဲလၢာ်ခဲဆ့ဝံၤန့ၣ် ဒိတၢ်ဂီၤလၢ ပှၤကညီလၢဖီၣ်ဝဲဒၣ်ချုးသ့ၣ်တဖၣ်န့ၣ် အဃိန့ၣ်သုက့ၤကွၢ်ကဒါ, သုးက့နွံန့ၣ် ဘၣ်မနုၤလၢ အဝဲ နီၢ်နီၢ်န့ၣ် အဝဲသ့ၣ်တဘၣ်သးဒုးတၢ်ဒုးဘၣ်. ကဲအဝဲသ့ၣ်ကဲကဲန့ၣ် စံးဘှါယ့သ့ၣ်တဖၣ်န့ၣ် ဖျါအါထီၣ်တလၢလၢထံ အဝဲဒၣ်ထံဖိကီၢ်ဖိအမဲာ်ညါ. အဃိသတးန့ၣ် တၢ်လၢအဝဲသ့ၣ်ကဘၣ်ဘှါရှဲမၤဘံၣ်ဝဲဒၣ်ကမျၢၢ်ထံဖိကီၢ်ဖိ အမဲာ်သၣ်အနၢ်ပူၤ, အမဲာ်သၣ်ချံသုတအိးထီၣ်သးတဂ့ၤ အနၢ်ပူၤသုတအၢသ့ၣ်တဖၣ်န့ၣ် တအၢသ့ၣ်တဖၣ်န့ၣ် ကနၢ်ဟူတၢ်လၢာ်တဂ့ၤန့ၣ် အဝဲသ့ၣ်မၤပ့ၤဝဲဒၣ်လၢတၢ်ဒုးတၢ်ယၤဃီ. အဘၣ်လဲၣ်န့ၣ် တၢ်လၢအဝဲသ့ၣ်တၢ်ဖံးတၢ်မၤန့ၣ် မ့ၢ်ဒၣ်လၢကဘၣ်ဒုးန့ၢ်က့ၤကမျၢၢ်ထံဖိကီၢ်ဖိ အဝဲဒၣ် အတၢ်လီၢ်တၢ်ကျဲ. အဃိသတးန့ၣ် တၢ်လၢအဝဲသ့ၣ်မၤဝဲဒၣ်ကမၣ်ပာ်လံ ဟူထီၣ်သါလီၤလံန့ၣ် ကဘၣ်ကျၢၢ်ဘၢက့ၤဝဲလၢမတၤဒီး ကဘၣ်ကျၢၢ်ဘၢက့ၤလၢတၢ်ဒုးတၢ်ယၤ. အဃိန့ၣ် ယတဲသု ပှၤသ့ၣ်တဖၣ်န့ၣ် အ play game very smart. အဝဲသ့ၣ် play game very smart နီၤ. အဃိသတးန့ၣ် သုမ့ၢ်က့ၤကွၢ်ကဒါက့ၤကယီကယီ ပှၤသ့ၣ်တဖၣ်အံၤန့ၣ် မၤထီၣ်ဝဲတၢ် အအံၤပိာ်ဘံၣ်အီၤန့ၣ် တဲဒၣ်လၢဟ့ၣ်ပယီၤသုးမီၤစိရိၤဟ့ၣ်အီၤလီၤ မတၤဒုမနၤ န PC မးမ့ၢ်ယၤ တမ့ၢ်လၢယသးဟ့ၣ် PC တမ့ၢ်ဘၣ်. ယအဲၣ်ဒိးတဲန့ၣ် သုကွၢ်ပၠးစၢ်ကွၢ် PC လဲၤလၢပယီၤတၢ်ပၢၢ်ဆၢမုၢ်နံၤ လၢခ့ခါဆၢကတီၢ်ခဲအံၤ အအိၣ်လၢ KNU ဟီၣ်ကဝီၤ ဘၣ်မနုၤအဃိသတးလၢ KNU တတဲတၢ်နီတမံၤမံၤဘၣ်, KNU တမၤနီတမံၤဘၣ်, တူၢ်လိာ်အဝဲသ့ၣ်လၢဟီၣ်ကဝီၤပူၤ တကးဒံးဘၣ်န့ၣ် တူၢ်လိာ်ဒိးထၢဝဲဒၣ်တၢ်ခိတၢ်သွဲ အအံၤပိာ်ဘံၣ်တကပၤနာ်က့န့ၣ် အဝဲကဲသးဝဲသ့ၣ်တဲမၤသကိးလၢပယီၤ okay fine, ဆါတၢ်မူၤတၢ်ဘှီး okay fine, အဝဲဒၣ်မၤသကိး အဝဲဒၣ် ထၢတၢ်ခိတၢ်သွဲ okay, မ့ၢ်ယနဲၣ်ပိာ်ဘံၣ်လၢ PC ခံကပၤန့ၣ် သုက့ၤကၠီၤက့ၤကွၢ် အဃၢဖှံဧါ, အတဃၢဖှံမး အတဃၢဖှံမး. အဃိန့ၣ် သုက့ၤကွၢ်ကဒါစၢ် ပှၤသ့ၣ်တဖၣ်အံၤအတၢ်ဖံးတၢ်မၤလၢမုၢ်မဆါတနံၤညါဒီး အတၢ်ဟူးတၢ်ဂဲၤလၢမုၢ်မဆါတနံၤညါအံၤ အလီၤပျံၤဒိၣ်မးလၢပှၤကညီဖိအဂီၢ်ခါဆူညါ, အဝဲဒၣ်တၢ်ပၢၢ်ဆၢမ့ၢ်ဝံၤန့ၣ်, ပတၢ်ပၢၢ်ဆၢမ့ၢ်ဝံၤနာ်က့န့ၣ် ပပှၤကညီဖိကဒဲကဒဲ အ civil war ကအိၣ်ဒံး သုမ့ၢ်တနာ်ယၤဘၣ် အိၣ်ခိးကွၢ်ပၠး လၢမနုၤလဲၣ် စံးဘှါယ့ တၢ်ဂၢၢ်ကျိၣ်ဂၢၢ်စ့, တၢ်အီၣ်တူၢ်အီၣ်ကလိာ်တၢ်, တၢ်အီၣ်တူၢ်အီၣ်ကလိာ်ကမျၢၢ်ကျိၣ်စ့သ့ၣ်တဖၣ်လၢတၢ်လံၣ်တၢ်လီ, တုၤလၢဝဲတဂၤအီၣ်မ့ၢ်အါ ဝဲတဂၤအီၣ်မ့ၢ်စှၤ, ဝဲတဂၤအီၣ်ဘၣ်မ့ၢ်အါ ဝဲတဂၤအီၣ်ဘၣ်မ့ၢ်စှၤဃီဒီး ကဲထီၣ်ယလီၤ, ကဲထီၣ်တၢ်အ့ၣ်လီၤဘျီ ကဲထီၣ်တၢ်လီၤမုၢ်လီၤဖးလီၤ. ပှၤသ့ၣ်တဖၣ်အံၤတမ့ၢ်အမၤန့ၢ်နသု, အဝဲဒၣ်ထံသဘျ့ကီၢ်သဘျ့အမၤပူၤဖျဲးသုလၢပယီၤသုးမီၤစိရိၤ အဝဲဒၣ်စုဒုၣ်တီၤလိာ်ဖးလၢ်ဘၣ်. အအံၤန့ၣ် အဝဲသ့ၣ်တဲတပှၢ်ပိာ်ဘံၣ်န့ၣ် ကဲန့ၣ် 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 okay, အဝဲသ့ၣ်မ့ၢ်တဲပိာ်ဘံၣ်ကဲန့ၣ် ကဲန့ၣ်န့ၣ် PC န့ၣ် အလီၤဆီမတၤဒ်လီၤ. အတလီၤဆီ လၢအဝဲသ့ၣ်ကစၢ်ကျိၤကျါန့ၣ် ပှၤအပျၢ်သါလံမတၤဒ်, အဝဲသ့ၣ်န့ၣ် ပှၤကညီလၢအတအီၣ်ဘၣ်ဝဲအကျိၣ်အစ့ဘၣ်, ပှၤကညီလၢတအီၣ်ဘၣ်ဝဲဒၣ်အတၢ်ခိတၢ်သွဲဘၣ်န့ၣ် အဝဲသ့ၣ်ကွၢ်ဝဲတမုာ်ဘၣ်. ဒ်န့ၣ်လီၤ. BGF ဘၣ်လုၢ်အီၣ်ဝဲဒၣ်အဝဲသ့ၣ်ထဲလဲၣ်. အဝဲသ့ၣ်တၢ်ဒုးတၢ်ယၤလၢကီၢ်ကရ့ၣ်မ့ၢ်ဂ့ၤ သုးက့နွံမ့ၢ်ဂ့ၤန့ၣ် နသုက့ၤကွၢ်ကဒါ, မ့တမ့ၢ်လၢ BGF တၢ်ဆီၣ်ထွဲမၤစၢၤဘၣ်န့ၣ် သုဆိကမိၣ်န့ၣ် အဝဲသ့ၣ်ကဒုးတၢ်န့ၣ်, တၢ်လၢအဝဲသ့ၣ်ကမၤတၢ်န့ၣ်မနုၤလဲၣ်. KNU ရဲ့ ကျီးထိုး ငါတို့က ပိုက်ဆံမှ မရှိတာ, ငါတို့က ပိုက်ဆံမှ မရှိတာ, စစ်တိုက်ဖို့အတွက် ဘာတွေ ရှိနေတာလဲ. သုက့ၤဆိကမိၣ်ပၠးစၢ်. အန့ၣ်အဝဲသ့ၣ်ကိးသးလၢကညီဒီကလုာ်စၢဖှိၣ်ကရၢ, တၢ်လၢကညီဒီကလုာ်စၢဖှိၣ်ကရၢ ဟး hire ဝဲဒၣ် this kind of a news ဝဲဒၣ် center ဒုး အကစၢဖှိၣ်က့ၤမနုၤဒ်လဲၣ်. အစၢဖှိၣ်တၢ်တန့ၢ်နီတမံၤမံၤဘၣ်. အလီၢ်သးအုးဒိၣ်မး, နကွၢ်စၢ်လၢသုးခိၣ်ရှံလ့တဲဝဲဒၣ်တၢ်အိၣ်တနံၤန့ၣ်, ပှၤပယီၤဖိတနီၤဟဲအိၣ်လၢပကျါ ပဟ့ၣ်အီၤလၢယၤဒူ ပဟ့ၣ်အီၤလၢလီၤလး, တနီၤနီၤန့ၣ် အကြၢးလၢလီၤလး အကြၢးလၢအပၢပှၤန့ၣ် အဝဲပဒိးပၢပှၤလီၤ. ပယီၤခဲပၢနၤ နဆိကမိၣ်စၢ် နကဲဝဲဒၣ် KNDO သုးခိၣ်ကျၢၢ်ဒီတဂၤညါ နတၢ်စံးတၢ်ကတိၤဟဲထီၣ်လၢ နအဲၣ်ဒိးလၢပယီၤပၢနၤလီၤ ပၢနၤမ့ၢ်သ့, ပယီၤပၢနၤနံၣ်ပှဲၤပှဲၤအံၤဒီး နပှၤကလုာ်နပှၤကညီဟ့ၣ်လီၤဃာ်သးသမူထဲလံလီၤ. လၢနအဲၣ်ဒိးလၢဟ့ၣ်အီၤယၤဒူပၢန့ၢ်နၤဒံး, သုမ့ၢ်လီၢ်ကီလၢပယီၤပၢသုဒီးဘၣ်လီၤ သုဘၣ်ထီဒါပယီၤ လၢအခီၣ်ထံးလံၤလံၤ သုမ့ၢ်မၢအီၣ်စၢ်ပၢသုတုၤလၢမုၢ်မဆါတနံၤညါအံၤန့ၣ်, ပဝဲဒၣ်နာ်က့ပှၤကညီဖိန့ၣ်လီၤမၢ်လံ, ပှၤကညီဖိလၢအဘၣ်သံဘၣ်ပှၢ်တဒူၣ်န့ၣ် တသံဘၣ်တဝါဘၣ်ဘၣ်, ဒီးဖိဒံဖိသၣ်လၢဘၣ်သံဘၣ်ပှၢ်တသံဘၣ်တပှၢ်ဘၣ်ဘၣ်. ခဲခဲအံၤန့ၣ် လၢမ့ၢ်ဘၣ်ထီၣ်ခီလ့ၤထီၣ်, ကဲသိးဒီးပယီၤသ့ၣ်တဖၣ်တၢ်ကူၣ်ဘၣ်ကူၣ်သ့အိၣ်န့ၣ် ပပှၤကညီဖိတၢ်ကူၣ်ဘၣ်ကူၣ်သ့အိၣ်က့ၤ ပကဒိးန့ၢ်ဘၣ်တၢ်ခွဲးတၢ်ယာ်တုၤသိးထဲသိး, ပမ့ၢ်ဒိးပၢလီၤပသးလၢပှၤကညီအိၣ်န့ၣ်, နသုတၢ်အံၤဒီး သုမၤအိၣ်မဲာ်လၢပယီၤတကးလဲၣ်, သုကဒုးပၢက့ၤသုပှၤကလုာ်လၢပယီၤအစုပူၤလီၤဒီး, နကွၢ်သုးခိၣ်ရှံလ့အတဲနၤ ပတီၢ်တုၤဖဲလဲၣ်, အတပတီၢ်တုၤလၢအဝဲဒၣ်ကလဲၤဘါလီၤဝဲဒၣ်, အဝဲ မါဆူၣ်ကၠံ လၢန့ၣ်ပၠံၤဒီလီၤဒီး အလီၤသးအုးဒိၣ်မး သုးခိၣ်သုးနၢ်သ့ၣ်တဖၣ်ဖံးတၢ်မၤတၢ် အအံၤသုဆိကမိၣ်န့ၣ် ကျိၣ်ထူဘီ အ DKBA လၢဘိၣ်ကၠီၤသဲၣ်တကပၤန့ၣ်, အဝဲဘိၣ်စၣ်အီၤတကပၤန့ၣ် အက့အရှင်းလၢပယီၤန့ၣ်, ဘၣ်မၤလၢတၢ်နၢ်ပၢၢ်ဒီတၢ်လီၤ. နဆိကမိၣ်န့ၣ်ကျိၣ်ဟၢဝဲဒၣ်ဘိၣ်အ့ဝါတကပၤန့ၣ် အက့အရှင်းလၢမူယ့စ့ဝါန့ၣ် အဝဲသ့ၣ်နီၣ်မ့ၢ်လဲၤသံကွၢ်န့ၣ် အဝဲသ့ၣ်ကညံဝဲလီၤ. တၢ်မ့ၢ်သးတမံၤဂ့ၤတမံၤဂ့ၤ ပှၤသ့ၣ်တဖၣ်န့ၣ် အဝဲဒၣ်နဟံး အဝဲဒၣ်ပကတဲလဲၣ် နပာ်ဒ့ၣ်ပာ်ကမၣ်အီၤတသ့ဘၣ်. တၢ်လၢအဝဲသ့ၣ်မၤဝဲဒၣ်န့ၣ် အဝဲသ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢကရၢမိၢ်ပှၢ်အိၣ်မး အဝဲသ့ၣ်မၤဝဲဒၣ်လီၤ. အဃိန့ၣ် လဲၤပာ်ဒ့ၣ်ပာ်ကမၣ်အဝဲသ့ၣ်တသ့ဘၣ်. အဝဲသ့ၣ်တဲလၢအမၤလၢအပှၤကလုာ်အဂီၢ်နာ်က့န့ၣ် မ့ၢ်အမၤလၢအပှၤကလုာ်အဂီၢ်ထဲလံလဲၣ် အဝဲသ့ၣ်က့ၤသံကွၢ်လီၤအသးတဘျီဘျီလံဧါ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤ အဝဲသ့ၣ်တၢ်ဖံးတၢ်မၤ လၢမုၢ်မဆါတနံၤညါအံၤ အဝဲသ့ၣ်တဲဝဲဒၣ် KTLA န့ၣ် ကရၢထီၣ်ဆှ့ okay ကရၢထီၣ်ဆှ့န့ၣ် လဲၤခးကဒါက့ၤအပှၤကလုာ်ဖဲလဲၣ်, အထီဒါက့ၤအကရၢမိၢ်ပှၢ်ဖဲလဲၣ်, အကရၢမိၢ်ပှၢ်အီၤဟးလူၤထီဒါအီၤဟးလူၤခးအီၤ, မ့ၢ်ပှၤထီၣ်ဆှ့န့ၣ်လၢပှၤလၢလီၤဖး မ့ၢ်ပှၤထီၣ်ဆှ့န့ၣ်လၢပှၤအိၣ် ပှၤကရၢမိၢ်ပှၢ် နသုကွၢ်လၢ 1994 DKBA လီၤဖးအဆၢကတီၢ်နာ်က့ ဝံၤမီၤဆံၣ်သူးန့ၣ် မီၤဆံၣ်သူးလီၤဖးလၢ DKBA ဝံၤန့ၣ် မီၤဆံၣ်သူးခါက့ၤထီၣ်လၢ KNU အကျါ, ပမ့ၢ်လီၢ်ကီပပှၤကလုာ်န့ၣ်တၢ်သဘျ့ ပပှၤကလုာ်လၢအလီၤဖးဟဲက့ၤထီၣ်န့ၣ် ပကဲကရၢမိၢ်ပှၢ် ပကဘၣ်တူၢ်လိာ်မ့ၢ်ယၤ, အတူၢ်လိာ်မီၤဆံၣ်သူးဧါ, တတူၢ်လိာ်မီၤဆံၣ်သူးဘၣ်, မီၤဆံၣ်သူးဝဲတအိၣ်လၢကစၢ်ပှၤယံၤ, လဲၤတဘၣ်က့ၤတဘၣ် ဘၣ်အိၣ်လၢထံဆၢကီၢ်ဆၢ ဘၣ်မၤအီၣ်မၤအီတဘၣ်ဘၣ်, ဘၣ်မၤယဲလီၤ, ဘၣ်လဲၤမၤသကိးလၢပယီၤမးအီၣ်ဘၣ်ဒီး မတၤတဂၤဆှၢအီၤလီၤ အကရၢမိၢ်ပှၢ်, PC လီၤဖးမး, မတၤတဂၤဟးလူၤခးအီၤလီၤ, ကရၢမိၢ်ပှၢ်လူၤခးအီၤ, လူၤဆဲးလၢဘိ, ဝံၤလီၤဟးဆဲးဟးဆဲးဘၣ်ညီလၢဘိလီၤတဲဝဲဒၣ်ယဲလီၤ, ပှၤသံအါထီၣ်အါထီၣ်ဘျီ ပှၤတဲဝဲသ့ၣ်လၢ သုတဘၣ်လိၣ်ဟဲမၤစိးပှၤဘၣ် သုဟဲဆဲးပှၤလၢဘိ တမ့ၢ်ပှၤဘၣ် ပယီၤဘိ, ပယီၤဘိဒီးတုၤလၢပှၤလဲၤခွဲးထီၣ်ဘိဒီး ကီၢ်သူလ့ၤ KNU ဘိဒီး က့ၤကဲအီၤလၢပယီၤဘိယဲလီၤ, ပှၤလဲၤစဲညံဆါယဲလၢပယီၤဒီး ပယီၤခဲဆဲးယွၤညီလၢဘိယဲလီၤ, အဘျီအဘျီအဘျီဒုးတဘၣ်မၤယဲလီၤ. ပှၤလဲၤခွဲးထီၣ်ဒၣ်ဘိန့ၣ်, ဘိဒီးတမ့ၢ်ဝဲဒၣ်ပယီၤဘိဘၣ်န့ၣ် ကဲဒၣ် KNU အဘိန့ၣ်, အအံၤလၢ BGF လၢ KNU လၢညါခါခးလိာ်သးန့ၣ်မး ဖဲသုးက့ယဲၢ်န့ၣ် ဖုထူထူလ့န့ၣ် နဘၣ်လဲၤတဲက့ၤတၢ်ဂ့ၢ်တၢ်ကျိၤမတၤဒုအိၣ်လီၤ. အဝဲ ပှၤကညီသးထူထူလ့သ့ၣ်န့ၣ် အသံန့ၣ် အသံန့ၣ်ချ့ဒံးဟီ, ယမ့ၢ်တအဲၣ်ဒိးလၢအသံဒံးဘၣ်, ယအဲၣ်ဒိးလၢအတူၢ်ဒံးတၢ်ဆါဒံး. ဖဲလၢယနၢ်ဟူလၢအဝဲ ပှၤတဲထူထူလ့ဘၣ် cancel လံ ကမူဂ့ၤ 6 လါ ကမူဂ့ၤ 3 လါန့ၣ် ယဘၣ်ကိၢ်ဘၣ်ဂီၤညါနသ့ၣ်ညါ. အဃိန့ၣ်ဖဲန့ၣ် တတီၤန့ၣ် ယတတဲနီၣ်ဆိအီၤလၢၤဘၣ်, ယတသိးအီၤသီအီၤလၢၤဘၣ်, ယသးကိၢ်လၢအကသံန့ၣ်ယၤ. ကွဲၤထူဝ့နာ်က့ အကဘၣ်သံယဲန့ၣ်ယလီၤ. Johnny နာ်က့န့ၣ် Johnny န့ၣ် ကမူတုၤလၢအနံၣ် 90 ညါ, အဘၣ်လဲၣ်, အကဘၣ်တူၢ်တၢ်ဒဲးဘး. တၢ်လၢဆၢကတီၢ်ခဲခဲန့ၣ် တၢ်ဒဲးဘးနီၢ်ခိ, နအီၣ်ကမျၢၢ်ထံဖိကီၢ်ဖိကျိၣ်စ့တဘၣ်ဘၣ်, နအီၣ်မုၣ်ကမဲဖိဃဲကျိၣ်စ့တဘၣ်ဘၣ်, မုၣ်ကမဲဖိဃဲဘၣ်ဟီၣ်မဲာ်ထံလီၤတတိၢ် မ့ၢ်အီၣ်ဘၣ်မ့ၤတမီန့ၣ်, နသုလဲၤအီၣ်သးတိၢ်န့ၣ် သုကဘၣ်တူၢ်. သုကဘၣ်တူၢ်. အဃိန့ၣ် သုမ့ၢ်ဘၣ်က့ၤကွၢ်ကဒါက့ၤ, နက့ၤကွၢ်ကဒါဖဲလၢ PC အစိၤ, မတၤတဂၤဟးလူၤခး ဟးလူၤခး ဟးလူၤခးတပှၢ်လဲၣ်. KNU လီၤ လူၤခးတပှၢ်ဘၣ်ညီ. ဘျီန့ၣ်ဟးတဲလၢပယီၤ ပှၤလဲၤခွဲးထီၣ်ဘိဒီးဘၣ်လၢအဝဲသ့ၣ်ဘိ, တဘျီဘျီလၢဘၣ်အဝဲသ့ၣ်ဘိ. မၤလီၤလၢ BGF ဒီး လၢ KNU လၢသုးက့ယဲၢ်န့ၣ် ပှၤဝဲဒၣ်ပဘၣ်မၤန့ၢ်ပယီၤတၢ်ဒီး ပှၤခါက့ၤထီၣ်ဒီး ဘိကၠီနံၤတဲအဲၣ်, ဘိကၠီနံၤတဲလၢလုၢ်အီၣ်နပှၤတန့ၢ်ဘၣ်, မၤတၢ်ပၢၢ်ဆၢဒီး ထၢတၢ်ခိတၢ်သွဲဒီးလုၢ်အီၣ်ပှၤသုးဖိတန့ၢ်လၢကျဲမတၤဒုတဘိလီၤ. အဝဲသ့ၣ်န့ၣ် တမၤန့ၢ်အပှၤကလုာ်တၢ်ဖံးတၢ်မၤဘၣ် လၢညါခါလံၤလံၤ, လၢအဝဲဒၣ် ကၠီနံၤထီၣ်လံၤလံၤ. အအံၤခဲခဲအံၤဒီးန့ၣ် ပအဝဲသ့ၣ်တဲတပှၢ်လၢၤ ဘိဘံၣ်တဂၤန့ၣ်လဲလိာ်, ဘိဘံၣ်မ့ၢ်မၤပယီၤတၢ်မၤနာ်က့ okay, ဆါမူယစ့ဝါ okay, မၤမတၤဒ်လဲၣ် okay, ပှၤကညီလၢအဃၣ်ဃၢၤလၢန့ၣ်မး PC မး အတၢ်မၤထူဆါလၢဘိဘံၣ်ဖိလီၤ. DKBA မး အတၢ်မၤထူဆါလၢဘိဘံၣ်ဖိလီၤ. BGF မး အတၢ်မၤထူဆါလၢဘိဘံၣ်ဖိလီၤ. တရှင်းတလင်းတက့တရှင်းနီတဂၤဘၣ်. တကးဒံးဘၣ်န့ၣ် နသုသုးရ့ၣ်ခိၣ် ဖးအကီၢ်ရ့ၣ် ဖးအကီၢ်ရ့ၣ်ခိၣ်အီၤမးအ့မး ရှင်းလဲလိာ်သး ဝံၤလီၤဒုးသုးက့ခံမး, နပဒိၣ်ကၠီၤဒဲဖိလၢကၠီၤအဲၣ်ဝါဒုး က့ရှင်းလၢပယီၤလဲလိာ်သး သုးက့သၢမး, အ့ဝါအီၤမး, အက့ရှင်းလၢပယီၤလဲလိာ်သး နကွဲၤထူဝ့မး, စဲးထိပာ်မတၤဒုး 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 န့ၣ်မးသုကရၢခိၣ်ဒံးဒီး အက့ရှင်းလၢမတၤဒုလီၤ. ခဲခဲအံၤန့ၣ် သုဒုးပျးဝဲဒၣ်တၢ်လၢကမျၢၢ်ထံဖိကီၢ်ဖိအမဲာ်ညါလၢသုကမၤသံလၢာ်ဝဲဒၣ် သုထံဖိကီၢ်ဖိဒီးသုးမုၢ်သံၣ်ဘိလီၤ နဟူသုခိၣ်နူာ်ကိးပူၤန့ၣ် ပှၤကညီလၢတကျၢၤဘၣ်ဒုး ပှၤဒုးန့ၢ်ထံဒုးန့ၢ်ကီၢ်, ဒုးတပှၢ်, ဘျီၣ်တပှၢ်, ဒုးတပှၢ်, တိၤတပှၢ်, ဒုးတပှၢ်, ဖှီၣ်လီၤတပှၢ်, ဒုးတပှၢ်, သံတပှၢ်န့ၣ် အအံၤမိၢ်ဖိက့ၢ်လၢ မိၢ်ဖိက့ၢ်လီၤဒၣ်ဝဲ, ကီၢ်သူလ့ၤဒီတဘ့ၣ်ဖိလီၤခဲလၢာ်ဒၣ်ဝဲ, အတကဲတၢ်သးမံလၢပပှၤကလုာ်အဂီၢ်နီတခါခါဘၣ်. အဘၣ်န့ၣ် ပယီၤကပၢသုလီၤဒီး သုတဲလၢသုဒုးန့ၢ်က့ၤသုကီၢ်သူလ့ၤ, သုဒုးန့ၢ်က့ၤသုကီၢ်ကညီ, သုဒုးန့ၢ်က့ၤသုကီၢ်လါ, သုဒုးန့ၢ်က့ၤမတၤဒုမတၤဒု သုဒုးန့ၢ်တၢ်တဒူၣ်န့ၣ် သုဒုးန့ၢ်ဝဲဒၣ် PDF democracy, ပယီၤဖိ democracy, ပယီၤတကကီး ပယီၤလီၢ်ကီၢ်အနးအ့ၣ်လိာ်သး သုလဲၤဒုးစၢၤပယီၤတၢ်လီၤဒီး ပယီၤတကကီး ပယီၤကဒဲကဒဲအ့ၣ်လိာ်သး အဘၣ်လီၤသုဘၣ်အိးထီၣ်တၢ်ဒုးတၢ်ယၤလၢသုကစၢ်ထံလီၢ်ကီၢ်ပူၤ ပယီၤကဒဲကဒဲအ့ၣ်လိာ်သးဒီး ပယီၤက့ၤဒုးထီၣ်ဝဲသးလၢကစၢ်ထံလီၢ်ကီၢ်ပူၤန့ၣ်မး, ဝံၤဘျီဒ်န့ၣ် ထံဖိကီၢ်ဖိဘၣ်ကီဘၣ်ခဲလၢပှၤကညီကီၢ်န့ၣ်, ဘျီန့ၣ်ဟးကိးပသူလံ, ကမျၢၢ်အဝဲဒၣ်တၢ်ဘၣ်ကီဘၣ်ခဲအါထီၣ်ဖဲန့ၣ်ဖဲန့ၣ်ဖဲန့ၣ်, မၤအီၤဒ်တမ့ၢ်လၢမၤမုာ်မုာ်နီၢ်နီၢ် မၤပပျၢ်သးသးက့ၤဘၣ်. မ့ၢ်မၤပပျၢ်သးသးန့ၣ် ယတဲနၤ, တၢ်ပာ်ဖှိၣ်သးလၢတၢ်ခိတၢ်သွဲ, ဒီးပာ်ဖှိၣ်သးလၢတၢ်ဒီဒူၣ်ဒီထၢန့ၣ်, သုတလိၣ်ဘၣ်ကမျၢၢ်တၢ်ဆီၣ်ထွဲမၤစၢၤထဲန့ၣ်ထဲဘၣ်. နသုကမျၢၢ်လၢစံၣ်မှံဟးဖျိးန့ၣ် သုဟးပာ်န့ၢ်တၢ်လီၢ်တၢ်ကျဲ သုမၤန့ၢ်ဘၣ်လီၤ. ဝဲအံၤန့ၣ် ကမျၢၢ်တဘၣ်ကၠိကီဘၣ်ခဲဘၣ်ဟးမံလဲၣ်, တဲလဲၣ်လဲၣ်ဝဲဒၣ်တဂ့ၤ, ကလဲၤလၢထံကျိဝၢ်ယိၤတဲ, ပၢ်မ့ၢ်ဒၣ်, က့ၤကဒါလၢထံကျိဝၢ်, အဝဲဒၣ်ကျိချံလီၤဟးစံၣ်တမှံ န့ၣ်သုတၢ်အိၣ်မူနၤဝၤ. ဝဲတြဲၤတၢ်ထၢစ့လီၢ်တဖၣ်အိၣ်ဝဲဒၣ်အဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. ဒ်န့ၣ်အသိး ကမျၢၢ်ပှၤဟးထီၣ်က့ၤလီၤဒီးသိလ့ၣ်တီပနံာ်တၢ်ကၤသ့ၣ်တဖၣ် ဟးထီၣ်က့ၤလီၤကျဲဒ်အမ့ၢ် ဖၣ်အၣ်မီၣ်လမၠဲၣ်ကျဲမုၢ် အအံၤ ဘၣ်ဃးဒီးတၢ်ခိတၢ်သွဲ, သုးက့နွံလဲၤသုးက့ဃု လဲၤတကၢ PC, PC ထၢ, လဲၤဒီးတမၤအံၤဒီး အဝဲဒၣ် KNDO, လဲၤဒီးတမၤအံၤဒီး အဝဲဒၣ် KNLA, လဲၤဒီးတမၤအံၤဒီး BGF, လဲၤကဒါလၢထံဆၢကလၢအဝဲဒၣ်သုးက့ဃုလဲၤသုးက့နွံအဘၣ်စၢၤဒီး DKBA ကျိၣ်ထူဘီ, လဲၤဒီးကၢဒီး DKBA အ့ဝါဟၢ အဝဲဒၣ်ဘိအ့ဝါအဖှဲး, လဲၤဒီးတကၢဒီး PDF အဝဲဒၣ်ဒးဘီအဖှဲး, လဲၤဒီးတကၢဒီး PDF ဒီး လဲၤဒီးတကၢဒီး အဝဲဒၣ် DKBA ဒီး လဲၤဒီးတကၢဒီး KNU ဒီး နကမျၢၢ်ထံဖိကီၢ်ဖိ နဟးလၢကါတခိၣ်န့ၣ် နမၤအီၣ်န့ၣ်ကါ, နလဲၤပှ့ၤသိတကိးန့ၣ် 20, နက့ၤတကၢ ဟ့ၣ်လီၤဝဲသိတကိးပှ့ၤန့ၣ် ယဲၢ်ဘး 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 နက့ၤတုၤလၢနသဝီလီၤဒ်န့ၣ် နဘၣ်ဆါက့ၤ 50, 50 ဘျီဒ်ဒီး နဆါလီၤဘၣ်တပှ့ၤလၢနတၢ်လၢ တၢ်နမ့ၢ်တဆါယဲၢ်န့ၣ်ဘၣ်ဒီးတကဲ နသုတဘၣ်လိၣ် complain လၢပိာ်ဘံၣ်ထၢတၢ်ခိတၢ်သွဲဘၣ်. အီၤနာ်က့အကဲအဖီၣ်စုကဝဲၤဖိ, အဝဲမ့ၢ်ထၢနာ်က့ မ့ၢ်ထၢထီၣ်ဆိသုးက့နွံဘၣ်ဘၣ်. အကထၢထီၣ်ဖဲလၢတၢ်လီၢ်တၢ်ကျဲလၢအမၤဂ့ၤထီၣ်ဝဲတစဲးတမှဲၤလီၤဒ်ဒီးထၢဝဲဒၣ်လီၤ. သုတဲဘၣ်သု ပှၤကမျၢၢ်သ့ၣ်န့ၣ် လဲၤဖဲန့ၣ်တဂ့ၤ သုမ့ၢ်တဘၣ်သးဟ့ၣ်ပိာ်ဘံၣ်တၢ်ခိတၢ်သွဲဖဲန့ၣ်ဘၣ်မ့ၢ်ဧါ. ခီဖျိလၢပိာ်ဘံၣ်မၤဂ့ၤထီၣ်တၢ်ဖဲန့ၣ်အဃိသတးန့ၣ် ပိာ်ဘံၣ်ကထၢလီၤတမ့ၢ်ဧါ. အယဝဲဒၣ် မြဝတီဧါ, မြဝတီ တၢ်လီၢ်တၢ်ကျဲန့ၣ် BGF မၤဂ့ၤထီၣ်လၢပယီၤလၢ BGF မၤဂ့ၤထီၣ်လီၤမုၢ်. ပှၤလဲၤထၢမုၢ်တၢ်ခိတၢ်သွဲပၣ်ဃုာ်လၢ KNU မုၢ်. မ့ၢ်နသုထၢတၢ်ခိတၢ်သွဲန့ၣ် နသုတိၢ်ဟၢတၢ်မိၣ်န့ၢ်သးလီအိၣ်မတၤဒုလီၤ. တဲယၤဒ် သုထၢတၢ်ခိတၢ်သွဲနာ်က့ အက့ၤတုၤလဲၤတုၤဖဲလဲၣ်မ့ၢ်ဧါ. ကၠိတၢ်သူၣ်ထီၣ်တဂ့ၤထီၣ်, ကၠိတၢ်ကူၣ်ဘၣ်ကူၣ်သ့ပတီၢ်တထီထီၣ်, အဝဲဒၣ် တၢ်ဆါဟံၣ်တပတီၢ်တထီထီၣ်, သုးမုၢ်သံၣ်ဘိပတီၢ်တထီထီၣ်, တၢ်တအိၣ်နီတမံၤမံၤ. မ်ကမၤမတၤဒုမတၤဒုန့ၣ် ဃ့သဒါစါတၢ်လၢ social media အဖီခိၣ်, ကမၤမတၤဒုမတၤဒုန့ၣ် ဃ့သဒါစါတၢ်လၢသုးမုၢ် အဝဲဒၣ်ကမျၢၢ်ထံဖိကီၢ်ဖိအိၣ်. မ့ၢ်ဝံၤန့ၣ် နမ့ၢ်လဲၤကွၢ်ကဒါ အဝဲဒၣ်သုးမုၢ်သံၣ်ဘိတဒူၣ်န့ၣ် အိၣ်လၢတၢ်မဲာ်ညါန့ၣ်, တနီၤနီၤန့ၣ် မ့ၢ်တဘၣ်လိၣ်လၢပယီၤခးသံဘၣ်. ဝဲသုးမုၢ်သံၣ်ဘိဒီဒူၣ် ယတဲသုမုၢ်မဆါတနံၤညါအံၤ, ခဲခဲအံၤလီၤလီၤစဲး ခဲခဲန့ၣ် corona အိၣ်တခါဒီးဟဲလီၤ. တကးဒံးဘၣ်န့ၣ် အဝဲဒၣ်ဟၢ mosquito ပစိၤဃၣ်ဟဲလီၤ, ပစိၤဃၣ်လၢအအၢတဒူၣ်န့ၣ်, ဝံၤန့ၣ် ခဲခဲန့ၣ် တၢ်ဆါအဃၣ်အိၣ်တခါဒီး အဘၣ်အီၤညီန့ၣ်အသး, ခီဖျိလၢ ကဲလဲၣ် တၢ်စူၤဒံဧါ ပှၤသုးမုၢ်သံၣ်ဘိတနီၤနီၤန့ၣ် အတသံလၢဟၢကဘီယူၤဟဲစ့ၢ်အီၤဘၣ်, အတသံလၢထီၣ်တၢ်ဒုးသံဘၣ်, အတသံလၢအဝဲဒၣ်ဟၢပယီၤခးသံဘၣ်, အသံလၢမနုၤလီၤ, တၢ်ညၣ်အိၣ်ဃၣ်အီၣ်သံ အဘၣ်လီၤ, ကသံလဲၤတုၤတချုးခံဘၣ်. တနီၤနီၤန့ၣ် အခီၣ်န့ၣ် အခီၣ်ကစၢ်လၢ အခီၣ်လိာ်ဃံတဒူၣ်န့ၣ် အစုမီလိဒွံၣ်, ဘၣ်တၢ်တဒူၣ်အံၤန့ၣ် အိၣ်ယဲသိးည့ကူန့ၣ် အသးဖိထီၣ်သး ညါန့ၣ် သးလဲၣ်ဟၢ ဝၤက့ၤတသ့မံတန့ၢ်ဘၣ်န့ၣ် တူၢ်ထီၣ်လၢတၢ်စူၤကျါန့ၣ် အန့ၣ်ကၠီၤၡံလ့ၣ်ဟးကိးပသူလီၤလၢယိၤကီၢ်ပူၤန့ၣ်, ပဝဲဒၣ်ပှၤဒုး ပအိၣ်လၢဟၢ KNDO ကျါဒုး ပယီၤဖိဧၢ, အမူဒါအိၣ်မ့ၢ်ဖဲဖဲန့ၣ်ဒုး ပမၤလီၤဖဲန့ၣ်, အလၢအက့ၢ်အကၠီမ့ၢ်ဖဲန့ၣ် မၤလီၤဖဲန့ၣ် မတၤဒုး, ပယီၤဖိဧၢ, နမ့ၢ်ပယီၤဖိတဒူၣ်န့ၣ် လဲၤလဲၣ်လဲၣ်န့ၣ်မး, လဲၤတူၢ်ဝဲတၢ်ညၣ်အိၣ်ဃၣ်တဆါန့ၣ်, လဲၤတူၢ်ဝဲအဝဲဒၣ်ယဲအံၤ တၢ်သးတဒူၣ်န့ၣ်န့ၣ် လီၤဆါသးသံလီၤနဟါ, သုထၢတၢ်ခိတၢ်သွဲလၢ သုးမုၢ်သံၣ်ဘိ, အအံၤ, ပှၤသုးမုၢ်သံၣ်ဘိကလဲၤထီၣ်လၢတၢ်မဲာ်ညါ, မၢလီၤဃာ်အီၤညီလံ, သုကဘၣ်ဟဲထီၣ်စ့ၢ်ကီးလီၤ မတၤဒုမတၤဒု, မၢဘၣ်သုးမုၢ်သံၣ်ဘိဟးဃုမီကၤလၢအကစၢ်, ဒၣ်မံလၢအကစၢ်, အဝဲဒၣ်ခီၣ်ဖံးလၢအကစၢ်, ပှၤတဒူၣ်န့ၣ်ကလဲၤဃုဖဲလဲၣ်, ဟါ အကလဲၤဃုဖဲလဲၣ်တဲဝဲယၤဒ် နကွၢ်နဘၣ်သုးဖိတဒူၣ်န့ၣ်ဒီး, နကွၢ်တနီၤနီၤဒီး အဝဲလီၤသးကညီၤက့ၤ, တနီၤနီၤန့ၣ် လဲၤတၢ်ဒုးဟဲက့ၤ, လဲၤတၢ်ဒုးဟဲက့ၤဒီး, ကက့ၤအိၣ်ဝဲလၢဖိလၢမါတနွံခံနွံ က့ၤအိၣ်တနွံခံနွံဒီး, က့ၤတမၢမးတဟ့ၣ်ထွဲဘၣ်ညီဘၣ်. အလီၤဆါသးတပှၢ်လီၤ သုထၢတၢ်ခိတၢ်သွဲတဒူၣ်န့ၣ်လၢသုတၢ်အိၣ်မူန့ၣ် အအံၤသုးက့လွံၢ်န့ၣ် ပှၤဘၣ်တၢ်ညၣ်အိၣ်ဃၣ်ဒီဒူၣ်, ကမျၢၢ်ထံဖိကီၢ်ဖိ ကသံၣ်လဲၤတဖျိ ကသံၣ်ဝဲရှဲတချ့အါဘၣ် အဘၣ်လီၤ. တၢ်ဒုးတၢ်ယၤအိၣ်လၢတၢ်ဘၢၣ်စၢၤဖဲန့ၣ် ပယီၤဟဲထီၣ်ဖဲန့ၣ် ကီၢ်သူလ့ၤသုးဖဲန့ၣ် မတၤဒုသုးဖဲန့ၣ် သုးဒီဒူၣ်ဒီထၢအ့ၣ်လီၤပၠးသးကယၢ်ပာ်န့ၣ် အယၤတယံာ်ဒံးမး အဝဲသုးက့လွံၢ်လၢသုးက့ဃုခးလီၤမုာ်သးမး တဲထီၣ်မုာ်လၢ KIC တၢ်ကစီၣ်အပူၤမး အဘၣ်ဒီးသုမ့ၢ်ပာ်ဖျါထီၣ်လၢ KIC တၢ်ကစီၣ်အပူၤ ပျီပျီရှဲရှဲလၢလၢ ပတၢ်ဘၣ်ဂုာ်ကဲထီၣ် ပခးဘၣ်ကျိထံခံထံ ယဲန့ၣ်ခီဒုန့ၣ်ဘၣ်လီၤ. မ့မ့ၢ်လၢမ့ၢ်ဘၣ်လၢ KTLA တကပၤခီဒုန့ၣ် ပာ်ဖျါထီၣ်ပၠး မၤ document ပၠး document ပၠးလၢ social media ပူၤပၠး မၤထီၣ်ဘၣ်လၢ page မၤထီၣ်ပၠးလၢ website သုတၢ်အိၣ်မူ ယကတဲသုကမျၢၢ် ကိးဂၤဒဲး အိၣ်လၢဒဲကဝီၤပူၤ အိၣ်ဖဲလဲၣ်အိၣ်ဖဲလဲၣ် သုတဘၣ်လိၣ်မုၢ်လၢ်က့ၤလၢသုထံသုကီၢ်တဂ့ၤ. သုတန့ၢ်သုထံသုကီၢ်နီတဘျီဘျီဘၣ်. နကွဲၤထူဝ့တတီနံၤ နၡံလ့ၣ်သ့ၣ်တဖၣ်မ့ၢ်အိၣ်ဒီးဆၢထၢၣ်တဲဒၣ်ယသးဒီး ကၠီၤကျၢၤစ့တဒူၣ်န့ၣ် မ့ၢ်အိၣ်န့ၣ်ဆၢထၢၣ်တဲယသးဒီးပှၤပျုၢ်ပှၤတပံပှၤပှၤယီၤတဒူၣ်န့ၣ် မုၢ်လၢ်သုထံသုကီၢ်တဂ့ၤ နဟါ. သုမုၢ်လၢ်နာ်က့သုတန့ၢ်ဘၣ်နီတဘျီဘျီဘၣ်. အအံၤ နလဲၤကးဝဲပှၤ နလဲၤကးဝဲပှၤသုးဖိတဂၤ နဒုးဒၣ်လၢမတၤဒုးကီဒုးန့ၣ်လၢထံကီၢ်ဂီၢ် ပှၤသုးဖိတနီၤနီၤန့ၣ် ကွၢ်စၢ်သုးက့တၢတုၤလၢသုးက့နွံတဲဝဲဒၣ်ယဲလဲၣ်နသ့ၣ်ညါ. စကဲမူဧၢ ပှၤဒုးပယီၤကပၢပှၤလီၤ ယတဲအီၤဘၣ်လီၤ သုဒုးဒၣ်ဒီး သုတမၢလၢပယီၤ ဒီး ပတၢ်လီၢ်တၢ်ကျဲတနီၤနီၤမး ပကစၢ်လဲၤဝါတန့ၢ်လၢၤ ပဘၣ်ဃ့လၢခွံးမးပလဲၤဝါန့ၢ်. အန့ၣ်မးန့ၣ် ပကစၢ်တၢ်လီၢ်တၢ်ကျဲလီၤ. တမ့ၢ်လၢပယီၤတၢ်လီၢ်တၢ်ကျဲဘၣ်. အန့ၣ်န့ၣ် အခိၣ်နၢ်သ့ၣ်တဖၣ်ဟ့ၣ်လီၤဝဲတၢ်ခွဲးတၢ်ယာ်ထဲထဲန့ၣ်န့ၣ် သုက့ၤဆိကမိၣ်ကဒါစါ သုကဘၣ်က့ၤဂုာ်န့ၢ်ကဒါတၢ်စိတၢ်ကမီၤသ့ၣ်တဖၣ်န့ၣ် အဃိန့ၣ် ယကတဲသု ဒုးဖဲကဒုး လီၤသးအုးထဲလဲၣ်. အအံၤသုးက့ဃုလဲၤလီၤန့ၣ် တၢ်လၢသုးက့လွံၢ်န့ၣ် တၢ်လၢပှၤသုးက့လွံၢ်န့ၣ် အသးက့ၣ် အသးက့ၣ်န့ၣ် တမ့ၢ်လၢအသးက့ၣ်ကဲကဲသိးဒီးလၢ အကဲပှၤ ပဟၢနီၢ်မၢလီၤသးက့ၣ်တမ့ၢ်ဘၣ်. တၢ်လၢပှၤသုးက့လွံၢ်န့ၣ် အသးက့ၣ်ဒ်သိးယၤ, ယၤအံၤန့ၣ် ပှၤကညီလီၤ ယဆီၣ်ထွဲ ပယီၤစ့ၣ်ဝ့စါမး ကဲသိးသုးက့လွံၢ်အီၤဒ်န့ၣ် မၤဝဲဒ်လဲၣ်နသ့ၣ်ညါ. သုးက့လွံၢ်န့ၣ် ပတၢ်လီၢ် ပအိၣ်ဖျဲၣ် အဘၣ်လဲၣ်သုးက့ဃၣ်ဃၢၤဘၣ်ဟဲလီၤပၢ အဝဲသ့ၣ်တၢ်အိၣ်မူအိၣ်ယဲၢ်ယဲၢ်န့ၣ်. အဃိသတးန့ၣ် ပှၤသုးက့ဃၣ်ဃၢၤဟဲလီၤနာ်က့န့ၣ် ခးတၢ်န့ၣ် ဘၣ်အိၣ်လၢအဝဲသ့ၣ်တၢ်တဲဖးလၢ်, အဝဲသ့ၣ်အီၤတကျၢၤသံနီတဂၤဘၣ်. ပှၤမ့ၢ်တအိၣ်လၢအဝဲသ့ၣ်တၢ်တဲဖးလၢ်ဘၣ်န့ၣ် တဲအါရၣ် ခးလီၤမုာ်သးမုာ်. ဖဲလီၤ KIC ကၠီၤအဲၣ်စီၤအဲၣ်သီ, စီၤဆးသီ, နလဲၤဖဲလဲၣ်စီၤဆးသီ, နစီၤဆးသီတဒ်န့ၣ် မ့မ့ၢ်လၢမ့ၢ်ဘၣ်တဲသဘံၣ်သဘုၣ်တၢ်န့ၣ် စီၤဆးသီတဂၤန့ၣ် တဲလီၤဝဲသ့မချ့မး. မ့မ့ၢ်လၢမ့ၢ်ဘၣ်တဲတၢ်မ့ၢ်န့ၣ် နစီၤဆးသီတဂၤန့ၣ် အဝဲလဲၤဒိးခံဖဲလဲၣ်နတသ့ၣ်ညါဘၣ်. အဃိသတးန့ၣ် ဘၣ်ဃးဒီးတၢ်ခိတၢ်သွဲန့ၣ် ထၢတဂ့ၤပတတဲဘၣ်, ထၢဟီ, ထၢနာ်က့မး သုးမုၢ်သံၣ်ဘိဘၣ်ကီဘၣ်ခဲတဘၢၣ်ဘၢၣ်န့ၣ် ဆိကမိၣ်ဝံၤစါ အသံလၢ နသုသုးမုၢ်သံၣ်ဘိကခဲအံၤတဲနၤ, စံၣ်ဖျိးဒီဒူၣ်, ပယီၤကပၢပတၢ်လီၢ်တၢ်ကျဲလီၤတံၢ်လံ, ခိၣ်နၢ်ဟ့ၣ်ပၠးလၢ အဝဲဒၣ်အလီၢ်လၢ် ခိၣ်နၢ်ဟ့ၣ်ပၠးလၢတၢ်ခွဲးတၢ်ယာ်လၢမူဒါလၢအဒိၣ်အဒိၣ်, ဒီးသုးမုၢ်သံၣ်ဘိလၢ သးလၢာ်က့ၤခိၣ်နၢ်စံၣ်ဖျိးဒီဒူၣ်, သုကီၢ်န့ၣ်ကကဲထီၣ်ပယီၤကီၢ်န့ၣ်လီၤတံၢ်လံ. အဃိန့ၣ် သုတဘၣ်လိၣ်ဒုး သုတဘၣ်လိၣ်စံၣ်လၢၤဘၣ်. အိၣ်ခိးတုၤလၢပယီၤပၢသု, သုအဝဲဒၣ်လီၤကတၢ်တဒူၣ်န့ၣ် အထူလၢာ်အစ့လၢာ်အကျိၣ်လၢာ်, ကယဲၢ်မ့ၢ်တၢ်အိၣ်လၢကီၢ်သူလ့ၤပူၤခူၣ်ဝဲဒၣ်မ့ၢ်လၢာ်ကျဲအံၤဘျီဒ်န့ၣ်, ဝဲန့ၣ်န့ၣ် သုကအိၣ်ဘၣ်မုာ်မုာ်ခုၣ်ခုၣ်လၢပယီၤတၢ်ပၢတၢ်ပြးဖီလာ်. မ့မ့ၢ်ကခဲအံၤန့ၣ် ပှၤတဒူၣ်န့ၣ် အီၣ်တၢ်တဘျဲဒံးဘၣ်အဃိန့ၣ် ဘၣ်ခူၣ်ဒၣ်ဒံး ဘၣ်ခူၣ်ဒၣ်ဒံး, အဃိန့ၣ် ဘၣ်ခူၣ်လီၤ. ဘၣ်ခူၣ်ဒံးအဃိသတးန့ၣ် ဘၣ်ဂဲၤလိာ်ကွဲထံရူၢ်ကီၢ်သဲးယဲအံၤလီၤ. ဒီး ဒူသဝီတသဝီဘၣ်သဝီကျဲးစၢးထီၣ်သးသ့ၣ်တဖၣ်အပူၤ သုးကီၣ်ကး ပြည်သူ့စစ်, DKBA, BGF ဒီး ကညီတၢ်မုာ်တၢ်ခုၣ်ကီၣ်ကးကရၢ PC ကရူၢ်ကရၢသ့ၣ်တဖၣ် စံးဝဲလၢဟီၣ်ကဝီၤတၢ်ဘံၣ်တၢ်ဘၢအဂီၢ် ပာ်လီၤဝဲ တၢ်အိၣ်ခိးတြဲၤတဖၣ်ကအိၣ်ဝဲလၢဖျၢၣ် 30 ဃၣ်ဃၣ်ဒီး ဃ့ဝဲစ့ဆူလီၢ်ကဝီၤကမျၢၢ်သိလ့ၣ်ကစၢ်တဖၣ်အအိၣ်အိၣ်ဝဲအဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. နသု KNLA KNDO မး, နဟါ နသု KNLA KNDO မး, ထၢတၢ်ခိတၢ်သွဲန့ၣ် ရၤတမးပှၤညီဒံး, ထၢတၢ်ခိတၢ်သွဲန့ၣ် ကးအီၣ်ကဒဲဟၢကသံၣ်ကသ့ၣ်လီၤ. အန့ၣ်တၢ်ဒ်န့ၣ်သုလဲၤသိၣ်လဲၤသီနဟါ လၢယကဒိးန့ၢ်သု, အအံၤထူပူၤလွဲပူၤ, အဝဲလၢသုးက့သၢသုးက့ယဲၢ်တလၢာ်ဘၣ်လံတက့ၢ်, အဝဲဒၣ်ဟၢသုတဘၣ်လိၣ်မုၢ်လၢ်လၢလၢ နသုကအိၣ်ဘီၣ်ဘၣ်ညီဘၣ်တဂ့ၤ, သုမ့ၢ်အိၣ်ဘီၣ်ညီဘၣ်နာ်က့န့ၣ် မုၢ်နံၤလၢသုထူပူၤသုလွဲပူၤလၢာ်, ဒီးအဝဲဒၣ်ဟၢသုကဘၣ်လဲၤအိၣ်လၢနမ့ၢ်အီၤလဲၣ် တၢ်ပၢတၢ်ပြးဖီလာ်န့ၣ် အအံၤလၢသုးက့ယဲၢ်, သုးက့လွံၢ်, သုးက့သၢ, ထံဖိကီၢ်ဖိန့ၣ် ခဲဆၢအီၣ်သံလၢာ်လီၤ, အဘၣ်လီၤ. အဝဲသ့ၣ်ခူၣ်ထူပူၤလွဲပူၤတဒူၣ်န့ၣ်, ထံကျိတဒူၣ်န့ၣ်, ဒုးဃုတုၤဒၣ်လဲာ်ဆၣ်ဖိကီၢ်ဖိမးအီတသ့န့ၣ် ပှၤကညီဖိကလဲၤ, ပှၤကညီကလဲၤအီယဲလဲၣ်. အအံၤ, မၤထူမၤလွဲ ခူၣ်တပှၢ်, ဖုဘီခူၣ်တပှၢ်. ခူၣ်တပှၢ်, မၤလၢပှၤကလုာ်အဂီၢ်, မၤလၢပှၤကလုာ်အဂီၢ်ဒီး, ကဒံကဒါတလဲၤလၢဝဲတလဲၤဖျဲးတၢ်ဒုးတၢ်ယၤ, လဲၤဖျဲးလၢဘၣ်ခူၣ်ထူဒ်လဲၣ်ဟီ. ပှၤထီၣ်စခါန့ၢ်လဲၣ်တန့ၢ်ဘၣ်န့ၣ် အတထူဆါနီတခါခါဘၣ်. နတထီၣ်စခါမး နပှၤကလုာ်တဘၣ်ကီဘၣ်ခဲဒံးဘၣ်ဟီ. နဲနသုလဲၤထီၣ်စခါဟီဒုန့ၣ် ပှၤကလုာ်ဘၣ်ကီဘၣ်ခဲပၠး ဖဲအယ့ၢ်ပူၤန့ၣ် တမ့ၢ်လၢသုထီၣ်န့ၢ်ထံန့ၢ်ကီၢ်ယံၤဘၣ်. သုမၤအိၣ်သုမဲာ်လၢပယီၤမဲာ်ညါ, သုမၤအိၣ်သုမဲာ်ဒ်သိးဒီးကမျၢၢ်ထံဖိကီၢ်ဖိထံၣ်ကမၣ်သုဘၣ် သုဒုးပိာ်ဝဲခံအီၤလီၤနဟါ. သုမၤနးဝဲဒၣ်ကဟၢဝဲဒၣ် ထံဖိကီၢ်ဖိ သုမၤနးသုးမုၢ်သံၣ်ဘိလီၤနဟါ. ဝံၤန့ၣ် သုးမုၢ်သံၣ်ဘိကလဲၤတၢ်မဲာ်ညါန့ၣ် မ်ဂၤဒၣ်မံမးတမၤ ပြင်ဆင် ဘၣ်. သုးမုၢ်သံၣ်ဘိကဘၣ်ဟးဃ့လၢပုၢ်ဝဲၢ်အိၣ်လၢအံၤလၢန့ၣ်မးနဟါ. သုတၢ်အိၣ်မူန့ၣ် တဲလၢစ့တအိၣ်ဘၣ် စ့တအိၣ်ယဲလီၤ. ထၢတၢ်ဃိတၢ်သွဲဂ့ၤတဂ့ၤတဂ့ၤန့ၣ်န့ၣ်ဒီဒူၣ်, ထၢတလါတလါတလါန့ၣ်ဒီဒူၣ်, တၢ်ဃိတၢ်သွဲတဒူၣ်န့ၣ် သုလဲၤယုၢ်တံၢ်သးဒီလီၤဖဲလီၤဟါ. ဘျီမ့ၢ်မၤထီၣ်မတၤဒုမတၤဒု ဘၣ်မၤထီၣ်လၢ campaign လံ, မ့ၢ်မၤမတၤဒုမတၤဒု ဘၣ်မၤထီၣ် campaign လံ. ပှၤသူၣ်ကဲသးပှၢ်လၢညါခါန့ၣ် အဒုးတၢ်တလိၣ်မုာ်ခဲဖူ campaign မုာ်. အအံၤကသံၣ်ကသ့ၣ်လၢပှၤချုးန့ၢ်လၢသုးက့နွံန့ၣ်မး, ဘၣ်ဆၢလိာ်သးလၢသုးက့ယဲၢ်သုးခိၣ်လီၤမ့ၢ်ဧါ. ဟါ, ဆ့ၣ်နီၤအိၣ်မုာ်ခံပူၤတတုၤလီၤမုာ်, သုးက့နွံလၢသုးက့ယဲၢ်တၢ်ဖံးတၢ်မၤလီၤမ့ၢ်ဧါန့ၣ်, သုမၤသကိးတၢ်လီၤမ့ၢ်ဧါ. အအံၤတုၤလၢတၢ်ဂ့ၢ်တၢ်ကျိၤကဲတဘျီဖဲလီၤ သုကလဲၤထီၣ်ဟံးန့ၢ်အဂ့ၢ်ဝီ, သုကလူၤတုၤလၢအန့ၣ်, သုမၤတမၤမတၤဒု, အလီၤမၢ်ပ့ၤဘၣ်လီၤ. အတၢ်ဂ့ၢ်တခါန့ၣ်လဲၤက့ၤဖဲလဲၣ်. သုဖီၣ်န့ၢ်ခါဒ်သိးဒီး ကမျၢၢ်ထံဖိကီၢ်ဖိကထံၣ်ဂ့ၤထံၣ်ဝါသု, လၢထံဖိကီၢ်ဖိကတဲလၢအပှၤတဒူၣ်န့ၣ်နီၢ်ကီၢ်လီၤ, အထီဒါတၢ်မူၤတၢ်ဘှီး, ယကတဲသုထံဖိကီၢ်ဖိ, နသုခိၣ်နၢ်မ့ၢ်ထီဒါတၢ်မူၤတၢ်ဘှီးန့ၣ်, တၢ်မူၤတၢ်ဘှီးတဟဲလီၤအိၣ်လၢသုကျါဘၣ်. ယိၤဒၣ်လဲာ်န့ၣ် မ့ၢ်တကျၢၤပှ့ၤအီၣ်တၢ်မူၤတၢ်ဘှီး, ယိၤမ့ၢ်တကျၢၤဆါတၢ်မူၤတၢ်ဘှီးထဲသိးဒီးသုခိၣ်သုနၢ် အဒံၣ်အဖိ, အဝဲသ့ၣ်တဒူၣ်န့ၣ်ဘၣ်နဟါ. အဃိသတးန့ၣ် သုကဘၣ်သ့ၣ်ညါ, ယကတဲသု, သုတလိၣ်အီပီတဂ့ၤ. မတၤတဂၤမးထီဒါတၢ်ဟၢတၢ်မူၤတၢ်ဘှီးဘၣ်. နလဲၤကွၢ်လၢဘဲကျိးတဘ့ၣ်န့ၣ်, မ့ၢ်အိၣ်ဟဲအိၣ်လၢကီၢ်ချၢန့ၣ် သူတၢ်မူၤတၢ်ဘှီးထဲန့ၣ် ကဲထီၣ် homeless ဖးယံာ်လံ. ဒီဒူၣ်ဒီထၢကကဲထီၣ် homeless, ခီဖျိလၢအိၣ်ဒိၣ်ခါသဲးပူၤအီၤလီၤ တကဲထီၣ် homeless ဘၣ်. အဃိန့ၣ် သုမ့ၢ်က့ၤကွၢ်က့ၤကယီကယီန့ၣ် ပှၤသ့ၣ်တဖၣ်န့ၣ်န့ၣ် မၤလံၣ်မၤလီတၢ်လဲၤလီၤ. တဲဒၣ်ကသံၣ်မူၤဘှီးတခါန့ၣ် ပိာ်ဘံၣ်တၢ်ယၤသုတဲ, okay ပိာ်ဘံၣ်တၢ်သုကလဲၤဆှၢန့ၢ်ပိာ်ဘံၣ်အဃိန့ၣ် ကဲပိာ်ဘံၣ်တၢ် fine. မ့ၢ်န့ၣ်ဟဲလီၤလၢမတၤတဂၤအိၣ်လီၤ. မတၤတဂၤကလဲၤဆှၢန့ၢ်ပိာ်ဘံၣ်လီၤ ဃုသ့ၣ်ညါဒ်သိး, တၢ်ဂ့ၢ်ယဲန့ၣ်မးသုဃုတဘၣ်ဘၣ်န့ၣ်, ဟါ, ယတဲနၤ, ပှၤကမျၢၢ်ကခဲတမ့ၢ်အအီပီဘၣ်, အတပျုၢ်လၢၤဘၣ်, အပံထီၣ်လံ. အဃိန့ၣ် သုတဘၣ်လိၣ်ဆိကမိၣ်လၢကမျၢၢ်န့ၣ်မး, အအီနိၣ်လ့ၤဆိးမးမးတဂ့ၤ. ကမျၢၢ်တအီနိၣ်လ့ၤဆိးလၢၤဘၣ်တဘျီညါအံၤ, ခိၣ်နူာ်အီၣ်သးတံၢ် အအံၤပှၤသုးဖိလၢထီၣ်တၢ်လၢမုၢ်ပျီအဝဲဒၣ်တၢ်ဒုးန့ၣ်, ထီၣ်စခါန့ၣ် အသံပှဲၤဂၤလဲၣ်ဒီဒူၣ်ဒီထၢ, ဘၣ်ဒိပှဲၤဂၤလဲၣ်ဒီဒူၣ်ဒီထၢ, စခါတဖျၢၣ်န့ၣ် ထီၣ်သၢဘျီလံဒီးထီၣ်တန့ၢ်ဘၣ်. ဟိးထီၣ်ဟိးထီၣ်လၢမၢဝဲလဲၤထီၣ်လဲၣ်စခါတဖျၢၣ်န့ၣ်, ဟိးထီၣ်ဟိးထီၣ်လၢမၢဝဲလဲၤထီၣ်လဲၣ်စခါတဖျၢၣ်န့ၣ် အအံၤ, သုးခိၣ်တဂၤန့ၣ် အဖိတ့ၢ်တစးဂၤဘၣ်ညါ, ယကကွၢ်ပၠးစးကွၢ်ထံၣ်. သုးခိၣ်တဂၤန့ၣ် အဖိတ့ၢ်ဒီဒူၣ်ညါ, ယကကွၢ်ပၠးစးကွၢ်ထံၣ်တလါန့ၣ် အကန့ၢ်ဝဲဒၣ် အမါကန့ၢ်ဘုသးအပှဲၤထၢၣ်လဲၣ်. မၢမၢပှၤဖိပှၤဝၤ ယဲသိးကုၢ်ကဲသိးကျီၢ်ဘျဲမလီၤဒုန့ၣ် ပှၤဖိပှၤဝၤဖိတဆၢန့ၣ်လၢကၠိ, ပှၤမါတက့ၤကွၢ်ထွဲ ပိာ်ဘံၣ်န့ၣ် ပတတဲလၢပိာ်ဘံၣ်အဂ့ၤဘၣ်ကၠီ, ခဲကနံၣ်န့ၣ် ပ compare ဘၣ်ညီ ပတတဲလၢပှၤဂ့ၤနီတဂၤဘၣ်. ပမ့ၢ်ဘၣ်တဲန့ၣ် တဖုဘၣ်တဖုန့ၣ် ခိၣ်နၢ်တဒူၣ်မၤအီၣ်ဆၣ်လဲၤလဲၤလီၤ. KNU န့ၣ် ကတဲဒၣ်လၢ PC, PC ကက့ၤတဲလၢ BGF, BGF က့ၤတဲကဒါ KNU, KNU က့ၤတဲကဒါ KTLA, KTLA က့ၤတဲကဒါဒီးမတၤတဂၤ, အဝဲသ့ၣ်တဒူၣ်တထၢဖိန့ၣ်မး မၤတၢ်တတီတလိၤနီတဂၤဘၣ်ဘျီဒ်န့ၣ် က့ၤ blame လီၤသး ယဲသိးဒီးလၢကမျၢၢ်ကထံၣ်လၢ ကမျၢၢ်ကထံၣ်လၢ ကမျၢၢ်ကဲလၢကသးဒ့ဒီ ကဘၣ်မၤမတၤဒုမတၤဒု ဆၢတဲာ်တၢ်တသ့ဘၣ်န့ၣ် အဝဲသ့ၣ်ကဆၢထၢၣ်လၢတၢ်တီတၢ်လိၤလိၤလိၤလၢကမျၢၢ်ကလူၤ အဝဲသ့ၣ်တအိၣ်နီတဂၤ blame လီၤသးဖဲတၢ်ဘၢၣ်စၢၤန့ၣ် ပှၤဘၣ်စံၣ်လဲလိာ်ဟီဒ်န့ၣ် ကမျၢၢ်ကလဲၤစံၣ် မ့ၢ် ပၢ်မ့ၢ်ဒၣ်အံၤန့ၣ် ကမျၢၢ်ဘၣ်က့ၤစံၣ်ကဒါ, ဘၣ်န့ၣ် ကမျၢၢ်ဟဲက့ၤ ကမျၢၢ်စံၣ်ဒီး ကဘီယူၤဟဲဒီးလံ ပှၤထီၣ်လၢချံပူၤဟဲစံၣ်ဒီးလံ လၢတၢ်ဝါ အဝဲဒၣ်ပှၤတဲဒီးပှၤဖိလီၤလံ က့ၤစံၣ်ကဒီးလံ, ပှၤကညီလၢဘၣ်စံၣ်န့ၣ်မတၤတဂၤလီၤ အိၣ်ဒၣ်ကမျၢၢ်န့ၣ်, မတၤတဂၤဒိးစံၣ်ဝဲသ့ၣ်လီၤ အိၣ်ဒၣ်လၢပှၤကညီလၢတဲလီၤသးလၢခိၣ်နၢ်တဒူၣ်န့ၣ်န့ၣ် နကွၢ်စၢ်ပှၤကမျၢၢ်လၢအိၣ်လၢ ဖဲလၢပှၤထီၣ် PC တၢ်လီၢ်န့ၣ် ဒ်ဧါ ဖဲ စခါဘျီန့ၣ် ပှၤလဲၤစံၣ်ဂီၤလၢထံကျိဝါလၢ PC တၢ်လီၢ်မး PC တဲဘၣ်, PC တဲဒၣ်ပှၤခဲစၢၤလီၤကျိဖးဒိၣ် ကဘီယူၤကဟဲတဲဒၣ် ဟဲအိၣ်ဖဲအံၤတဂ့ၤ, ပှၤလဲၤမး PC တဲဘၣ် သုဆိကမိၣ်ပၠးစး ကိၢ်တဂ့ၤ ယကက့ၤပၢ မၢကွဲၤထူဝ့စံၣ်လီၤတီနံစံၣ်လီၤန့ၣ်, ကွဲၤထူဝ့လၢတီနံလီၤ မၤဟးဂီၤဝဲဒၣ်ခိၣ်နၢ်လၢမၤပာ်တၢ်ပၢၢ်ဆၢလၢအယံာ် အိၣ်ဒီးအသူးအသ့ၣ်အလၤကပီၤတဒူၣ်န့ၣ်, နဝါ လၢညါကၠီၤၡံလ့ၣ်သ့ၣ်ကယီၢ်မၤယဲၢ်ဝဲလဲၣ်, ထီၣ်ကၠိတၢ်ကူၣ်ဘၣ်ကူၣ်သ့အိၣ်, ပှၤ brainwash တစဲးတမှဲး, ပှၤတဲန့ၢ်ထံရူၢ်ကီၢ်သဲးတစဲးတမှဲး, မဲာ်လီၤနါလီၤနၢ်ဘျး, ပှၤကညီကဲန့ၣ် မ့ၢ်လဲၤထံၣ်လိာ်သးလၢမ့ၢ်အီၤလဲၣ် လဲၤဆဲးထိဒီး NCA ဒီးလဲၣ် ယကွၢ်ပိာ်စးန့ၣ် ပယီၤဒ်တၢ်ကူၣ်ဘၣ်ကူၣ်သ့ဒ် မ့ၢ်ဘၣ်ပၢဝဲဒ်ပၢ, မတၤဒ်လဲၣ် တၢ်တဲန့ၣ် တၢ်ပှၤကခိၣ်နၢ်ဒီတဂၤတၢ်တဲန့ၣ် မတၤမးတဲတဘူၣ်ဘၣ်. နသုလဲၤကွၢ်ဝဲလၢသုပအဝဲဒၣ်လီၢ်ခၢၣ်သးန့ၣ်, ပယီၤလဲၤလဲၤကၠီၤလၢ computer ဂၤဖျၢၣ်အဖျၢၣ်, နသုပှၤကညီတဒူၣ်န့ၣ် ဟးဆ့ၣ်နီၤလၢသ့ၣ်ခီၣ်ထံးန့ၣ်တဒုတဒု, အန့ၣ်န့ၣ်, သုထံၣ်ဧါန့ၣ်, အကွၢ်ထဲလဲၣ် မ့ၢ်အလဲၤမၤနမိၢ်ခံန့ၣ် န့ၣ်အကွၢ်ထဲလဲၣ်. ဘၣ်ဒ်န့ၣ် အဃိန့ၣ်ဒီး ကၠီၤၡံလ့ၣ်ကတဲဝဲဒၣ်လၢ ပှၤပၢဝဲမ့ၢ်သ့ဝဲခံဝဲကၠီမ့ၢ်အိၣ်ဒီး ပဒိးပၢလီၤမ့ၢ်မတၤဒု ပဒိးပၢဝဲ, ခဲခဲဂီၤပၢဝဲသ့ၣ်ခဲခဲလံလီၤ သုးက့နွံ နကွၢ်စၢ်သုးခိၣ်တဂၤအသံကလီကလီန့ၣ် လၢတၢ်ဂ့ၢ်မတၤဒုလီၤ. ကဖျဲတၢ်ဒုးလၢသုးက့နွံ, အိၣ်ဖှိၣ်ဝဲဒၣ်, အိၣ်ဖှိၣ်ဝဲဒၣ်တပှၤကညီ 15 ဂၤန့ၣ်, ပှၤဟဲစၢၤလီၤ drone န့ၣ်, သံကလီကလီလၢတၢ်အိၣ်ဖှိၣ်န့ၣ်, အန့ၣ်တၢ်ကစီၣ်တခါန့ၣ်တလီၤမုၢ်, တၢ်ကစီၣ်တခါန့ၣ်တလီၤဘၣ်လီၤ. သုကအိၣ်ဖှိၣ်လၢသုးက့ပူၤ, နသုကအိၣ်ဖှိၣ်လၢတၢ်ဖံးတၢ်မၤ, သုတကၠီညါလၢ social media အဖီခိၣ်ဘၣ်. ပှၤလဲၤသ့ၣ်ညါနသုတၢ်ခူသူၣ်လၢကျဲမတၤဒုတဘိလီၤ. ဟါ, နသုကျါန့ၣ် ပယီၤမ့ၢ်တအိၣ်ဘၣ်န့ၣ် ပှၤကလဲၤသ့ၣ်ညါနသုတၢ်ခူသူၣ်လၢကျဲမတၤဒုတဘိလဲၣ်. လဲၤကးဖုဒံၣ်ကွဲးန့ၣ်, တဲအီၤစကဲမူတဲဝဲဒၣ်လၢ သုအိၣ်ဖှိၣ်န့ၣ် ပှၤကညီသံန့ၣ် အမ့ၢ်ဧါ, စကဲမူလံၣ်တၢ် နလဲၤကးဒ်, မၢဖုဒံၣ်ကွဲးတဲလီၤလၢ KIC တၢ်ကစီၣ်ပူၤ မၢလံၣ်ပှဲၤမဲာ်ထီၣ်ဝဲတၢ်ဒ်, လံၣ်ဝဲမ့ၢ်ဘူၣ်ဒီးလံၣ်ထီၣ်ဝဲထံမး ကဲခိၣ်ကဲနၢ်န့ၣ် ဆ့ၣ်နီၤလၢကလံၣ်တၢ်လဲၣ်လဲၣ်, ကဲခိၣ်ကဲနၢ်န့ၣ် ဆ့ၣ်နီၤလၢကအီၣ်တူၢ်အီၣ်ကလိၤတၢ်လဲၣ်လဲၣ်, ကဲခိၣ်ကဲနၢ်န့ၣ် လၢကဆိကမိၣ်လၢတၢ်တခါန့ၣ် ယမ့ၢ်မၤကဲန့ၣ် ယပှၤကလုာ်ကအီၣ်ဘၣ်ကဲန့ၣ် ယမ့ၢ်မၤယဲန့ၣ် ယပှၤကလုာ်ကကိညၢ်လီၤကဲန့ၣ် တဆိကမိၣ်ဘၣ် ရှင်း, တၢ်နာ်သံလဲၣ်လဲၣ်. မ့ၢ်လၢမ့ၢ်ထီၣ်န့ၢ်ဖိတဖျၢၣ်ဖျၢၣ်ဟီဒ်န့ၣ် ဟးကၠီၤ နသုထီၣ်ဖိတဒူၣ်လၢယဂီၢ်န့ၣ် တမ့ၢ်တၢ်နီတမံၤမံၤဘၣ်. မ့ၢ်သ့မ့ၢ်ဘၣ်န့ၣ်ယၤ ယကတဲဝဲနီၢ်ဆိအသုးဖိန့ၣ် သုတလိၣ်ထီၣ်ဘၣ်. အိၣ်ဒၣ်သုလဲၤထီၣ်ဒီးသု မ့ၢ်ဘၣ်တလ့ၤတပျၢ်ဒီးသုကသံလၢသုမဲာ်ဘျီၣ်ခီၣ်ကၢ်စုတိာ်န့ၣ် မ့ၢ်ဝံၤဘျီဒုဒီး တုၤလၢသုမၤတဒူၣ်န့ၣ် ကဲတၢ်ကလီကလီန့ၣ် မုၢ်တနံၤဂၤက နသုအိၣ်ခိးကွၢ်ပၠး တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်ခဲခဲအံၤန့ၣ် ကကဲတၢ်ကလီကလီခဲလၢာ်လီၤခဲက အဘၣ်လဲၣ်. အဝဲသ့ၣ်ကစၢ်တၢ်ဃူတၢ်ဖိးတၢ်ညံးလိာ်သးမးတဝဲ ယတဲသ့ယမၤသ့အဃိသတးန့ၣ် ယတဲ အအံၤဝဲသ့ၣ်တဲမီဖိက့ၢ်န့ၣ် ဖုဒံၣ်ကွဲးကစၢ်လဲၣ်, နဒံၣ်ကွဲးဒီး ပှၤကညီတဂၤစးထီၣ်လၢကဲသုးတုၤလၢလၢကဲထီၣ်သုးက့ခိၣ်ခးပယီၤတသံနီတဒုဒု, ကလဲၤဖျဲးလၢတၢ်ဒုး, ပှၤဟဲမၤအီၤ ပှၤမၤအီၣ်တၢ်ပၢၢ်ဆၢလီၤဒီး တကျၢၤသံတၢ်နီတမံၤမံၤ. နကွၢ် KNDO သုးခိၣ်ကျၢၢ်ခံတဂၤန့ၣ်မး, ဟးယီၤလဲၤယီၤလဲၤ, ဟးဆှၢဝဲညီလၢဘီကီး, ဟးက့ၤလီၤ, ဆှၢကဲရံၤ, ကဲရံၤကဲရံၤလဲၤကဲထီၣ်လၢ KNDO ခိၣ်ခံ သုဆိကမိၣ်ပၠးစါ အဃိန့ၣ် လီၤသးအုးဒိၣ်မးလၢပပှၤကညီဖိအဂီၢ်န့ၣ်, ဝဲဒၣ်ပတဲဒၣ် ယဲယၤန့ၣ် ယတဲ စကဲမူတကျၢၤတၢ်နီတမံၤဘၣ်, it's okay, ယတကျၢၤတၢ်နီတမံၤဘၣ်မ့ၢ်, ယတကျၢၤထံရူၢ်ကီၢ်သဲးဘၣ်, it's okay, ယမ့ၢ်, ဘၣ်ဆၣ်သနာ်က့ ယတဲတၢ်ခဲခဲအံၤန့ၣ် ယတဲလၢ ဟီၣ်ခိၣ်အမဲာ်ဖံးခိၣ်လၢတၢ်ကဲထီၣ်သး ဟီၣ်ခိၣ်အမဲာ်ဖံးခိၣ်လၢတၢ်ကဲထီၣ်သးဝဲအံၤန့ၣ် နလံၣ်တန့ၢ်ဘၣ်. ကမျၢၢ်ထံဖိကီၢ်ဖိတူၢ်ဘၣ်သ့ၣ်ညါဘၣ်ဝဲခဲလၢာ်လီၤ. အဃိသတးန့ၣ် သုးက့ခံ ပဒိၣ်အဲၣ်ဝါ ဒီးနီၢ်ၡံထူခံဂၤန့ၣ် ယကတဲသု, ခဲခဲအံၤမးန့ၣ် သုဟးဆ့ဆီကမျၢၢ်ညါန့ၣ် အဝဲ သုဟးဆ့ဆီကမျၢၢ်ညါသုးက့ခံဒီတဘ့ၣ်, သုတဲအီၤသုတလီၤဖိ အာဏာရှင်, အာဏာရှင် ကဲကဒါလၢသုကစၢ် အအံၤန့ၣ် ခဲခဲန့ၣ် ကမျၢၢ်ထံဖိကီၢ်ဖိမ့ၢ်ဆှၢတၢ်ကစီၣ်လၢထံချၢကီၢ်ချၢတဂၤဘၣ်တဂၤမ့ၢ်သ့ၣ်ညါန့ၣ် ကဖီၣ်ဝဲဒၣ် ပျဲပျဲလီၤ. ဖီၣ်မး, ဖီၣ်သုးက့နွံဘ့ၣ်လၢာ်န့ၣ်, ဖီၣ်မ့ၢ်လၢာ်န့ၣ်, မၤဂၤလၢထီၣ်ဖးဒိၣ်ယံၤဖျၢၣ်. နဆိကမိၣ်န့ၣ် သုအဖီၣ်ဒုန့ၣ် လၢာ်ဘျီဒု စကဲမူဒု အဝဲတသ့ၣ်ညါတၢ်လၢၤဘၣ်န့ၣ် သုးက့ခံ, စၢ်ပျးမး, စၢ်ပျးမး. သ့ၣ်ညါတၢ်ဒီဒူၣ်တနၤ. အအံၤ ပှၤကညီကဒဲကဒဲ, ဝဲတဂၤ ဝဲတဂၤမ့ၢ်မၤမတၤဒ် ဝဲတဂၤဘၣ်တဲ, ဝဲတဂၤမ့ၢ်မၤမတၤဒ် ဝဲတဂၤဘၣ်တဲ. သုဆိကမိၣ်န့ၣ် သုတဲဒၣ်သ့ဖဲလၢသုတဒူၣ်န့ၣ်လီၤသနီၤ. ယတဲသု, ကဲသိးဒီးသုလိၣ်ဝဲဆဲးမတၤဒ်ဆဲးတဒူၣ်န့ၣ် သုတဘၣ်ဆိကမိၣ်လၢကမျၢၢ်ထံဖိကီၢ်ဖိတူၢ်လိာ်သုခဲလၢာ်တဂ့ၤ. တၢ်ဒုးတၢ်ယၤလၢသုကမၤ, ပှၤမၤတၢ်ကစီၣ်ဖိဟး copy ပှၤတၢ်ကစီၣ်ဒ်န့ၣ်, သးခုဒီးမး, အဝဲဒၣ်မ့ၢ်ဖိက့လၢာ်ဒီးလံ, သးခုဒီးမး, မၤအီၣ် YouTube ပှဲၤတၢ်တဒူၣ်န့ၣ် မၤအီၣ် YouTube ပှဲၤန့ၣ်, ကဲသိးဒီးလၢပှၤမ့ၢ်မၤတၢ်န့ၣ်တမံၤမံၤလီၤန့ၣ် ကတဲလီၤဘၣ်ပိာ်အခံယဲယဲန့ၣ်ဒံးဧါ, တၢ်ဆါအၢသံ. ယဲခဲခဲအံၤ ဘၣ်ဃးဒီးလၢပှၤထီၣ်ဖိထီၣ်မတၤဒုထီၣ်တၢ်လီၢ်ဒုန့ၣ် ယတအါပ့ဘၣ်. အဘၣ်လဲၣ် မၤန့ၢ်ပယီၤတၢ်တီတီလဲၣ်. သံအီၤဒီးသံလၢပယီၤဂီၢ်လဲၣ်, တမ့ၢ်သံလၢပှၤကလုာ်အဂီၢ်အံၤ. သံန့ၢ်ကထူဝ့အဂီၢ်လီၤဒီး ညါထီၣ်ဒူလၢခိၣ်ဒီတက့ၢ်န့ၣ် လဲၤသံန့ၢ်ဝဲဒၣ်လူၤယိာ်မးအဂီၢ်န့ၣ် နဆိကမိၣ်ပၠးစၢၤဝဲသု. အဃိန့ၣ် လီၤဆိကမိၣ်လီၤကမၢကမၣ်ခဲလၢာ်ခဲဆ့လီၤ. ကသံၣ်ကသ့ၣ်အဖျၢၣ်ယဲၢ်ကကွဲၢ်န့ၣ်မး, where is it? အလဲၤအိၣ်ပလီၢ်. ကဲသိးယိၤန့ၣ် တၢ်လၢယိၤန့ၣ် အမ့ၢ်ဒိးန့ၢ်ဘၣ်ဝဲဒၣ်ကသံၣ်ကသ့ၣ်န့ၣ် အဖီၣ်ကသံၣ်ကသ့ၣ်မ့ၢ်အဒွဲၣ်အူအီၣ်ဒၣ်လီၤ. ခဲခဲအံၤမး ကသံၣ်ကသ့ၣ်တဒူၣ်န့ၣ် လဲၤပာ်ဖျီၣ် အဖျၢၣ်ပှဲၤပှဲၤန့ၣ်ဒုး တၢ်နကဲထီၣ်တထ့သ့မ့ၢ်, ကဒွဲၣ်အူဝဲဒၣ်ညီညီမ့ၢ်, ဘၣ်ဖးဆါညါမး. အတဲမ့ၢ်ဝဲခီၣ်ထံးခီဒ်န့ၣ်, ပကဃုသ့ၣ်ညါတုၤလၢအလီၤတံၢ်လီၤဆဲး ပခံဂ့ၢ်ဝီလီၤတံၢ်လီၤဆဲး ပကမၤမတၤဒုး, နသုကလဲၤဖီၣ်လဲၣ် အဝဲဒၣ်ကၠီၤလၢာ်လၢအဖိခွါ ကၠီၤလၢာ်လၢအဖိခွါတၢ်တမံၤ, ကၠီၤလၢာ်လၢအဖိခွါန့ၣ် ကဲဝဲဝံစိာ်တီၢ်ဆၢတၢ်လီၤဒီး, မၤန့ၢ်သုတၢ်မၤလီၤဒီး, မၤန့ၢ်မတၤတဂၤတၢ်မၤလီၤ ဃုသ့ၣ်ညါလီၤတံၢ်လီၤဆဲးဒီးရၤလီၤသု. အအံၤပိာ်ခ့လ့အပှၤတဒူၣ်န့ၣ်နာ်က့, မ့ၢ်က့ၤအီၤလၢမဲၢ်ရးမူမဲၢ်လးအူန့ၣ်, က့ၤထီၣ်ကၠီၤလၢကသံၣ်မူၤဘှီးဘၣ်မးလီၤ. အဃိသတးန့ၣ်, မဲၢ်လးအူမဲၢ်ရးမူ, အဝဲဒၣ်ဘံၣ်ဘၢ သးပှၢ်, နသုမ့ၢ်ဘၣ်သးလၢသုပှၤကလုာ် သူၣ်ဘီၣ်သးစၢ် စွဲကသံၣ်မူၤဘှီးဟးဂီၤဘၣ်န့ၣ်, ပိာ်ခ့လ့အပှၤ, ပ ပိာ်ခ့လ့အဒံၣ်အဖိလၢ ဟးက့ၤလၢသုးကျါတဒူၣ်န့ၣ် မၤသကိးလၢပိာ်ခ့လ့တဒူၣ်န့ၣ် စံးဝဲ စံးအခိၣ်တုၤလၢအခီၣ်န့ၣ် အတပာ်ဘၣ်တအိၣ်နီတဂၤဘၣ်. လၢညါခါန့ၣ် အံၤဖဲအပူၤကွံာ် 6 လါန့ၣ် ပှၤချုးအဝဲဒၣ်သုးက့ယဲၢ် ချုးန့ၢ်ပိာ်ခ့လ့အပှၤလၢကသံၣ်ကသ့ၣ်တဂၤလံ. ခဲခဲလဲၤဘၣ်တၢ်ကမၣ်လၢသုးကီၢ်ရ့ၣ်န့ၣ် 6 လါလံဘၣ်တၢ်ကမၣ် အန့ၣ်မတၤဒုလီၤ. အိၣ်ဒၣ်တဒူၣ်န့ၣ် က့ၤဖီၣ်လိာ်သးတဒူၣ်န့ၣ် ပာ်ဖျါလီၤလၢကမျၢၢ်မဲာ်ညါလၢဖီၣ်တၢ်မူၤတၢ်ဘှီး, တၢ်မူၤတၢ်ဘှီးန့ၣ် ပတတူၢ်လိာ်ဘၣ်, ပသမၢအီၤ, ပထီဒါအီၤ, ဘၣ်ဆၣ်သနာ်က့ ပှၤကညီလၢအမၤတၢ်တဒူၣ်န့ၣ် ဘၣ်ပကစၢ် ပှၤဒုးတၢ်လိၣ်ဘၣ်စ့န့ၣ် ဘၣ်ဟးဆါလၢကသံၣ်ကသ့ၣ်န့ၣ်မ့ၢ်ကၢ်. ပှၤဒုးတၢ်ပှၤလိၣ်ဘၣ်စ့န့ၣ် ပှၤဘၣ်ဟးမၤဆါလၢပှၤကဟၢ ပှၤဟးမၤဟးဂီၤပှၤကလုာ်န့ၣ် တဲခီၣ်ထံးအီၤဒုး ပှၤ KNLA KNU ဒ့ဝဲဒၣ်ကသံၣ်အဖျၢၣ်ယဲၢ်ကကွဲၢ်ဘျီ မၤလီၤပျးလၢယိၤတၢ်ကစီၣ်ဝဲသိး ယိၤကထံၣ်ဂ့ၤထံၣ်ဝါအဝဲသ့ၣ်, ယိၤသ့ၣ်ညါသုဂ့ၢ်သုကျိၤလၢာ်လၢတုၤလံ. အဃိသတးန့ၣ် သုပှၤကလုာ်လၢဒဲကဝီၤပူၤသ့ၣ်တဖၣ်န့ၣ် ယိၤမၤဃံးထီၣ်န့ၣ်လၢသုတဒူၣ်န့ၣ်အဃိန့ၣ်လီၤ. မဲၢ်လးအူမဲၢ်ရၤမူး ကသံၣ်မူၤဘှီးအါထီၣ်ဒီဒူၣ်ဒီထၢခဲခဲအံၤ မတၤတဂၤလီၤ. ဘိးခ့လ့အပှၤတဒူၣ်န့ၣ် ဟဲက့ၤလီၤကၠီၤဝဲ လၢဘိးခ့လ့အကစၢ်မ့ၢ်ဟဲက့ၤန့ၣ် လၢအခီၣ်တခီလီၤ အိၣ်တကျဲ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 န့ၣ် လဲၤစံးဝဲအထၢၣ်ပူၤန့ၣ် ဒီအဖိုးကြီးတွေကလေ ခွေးတောင်မှ စကားသွားပြောမယ်ဆိုရင် ခွေးတောင်မှ နားလည်သေးတယ် သိလား။ ငါတို့ ဘာတွေညာတွေ ဖမ်းမိပါတယ်ရှင်။ အော် ဒါကတော့ ငါတို့ လုံးဝ လက်မခံပါဘူးရှင်။ လုပ်တာကတော့ သူတို့ ပြည်သူကို ဂျင်းထည့်တာတဲ့ ဒီကောင်တွေ။ ပြည်သူယုံကြည်အောင် သူတို့ လိုက်ပြီးတော့ လုပ်နေတာ။ အူပျၢ် ဒဲကဝီၤကိးဘ့ၣ်ဒဲးလီၤကၠီ ဒဲကဝီၤ နိၣ်ဖိ အူပျၢ် အဝဲဒၣ် အူပျၢ် မဲၢ်လး ဒဲကဝီၤကိးဘ့ၣ်ဒဲး ထါမ့ၢ်ဟ့ၣ်နာ်က့ကဲန့ၣ်လီၤ. ဘၣ်ဆၣ်သနာ်က့ ကသံၣ်မူၤဘှီးန့ၣ် ဟဲက့ၤလီၤလၢမတၤအိၣ်လဲၣ် ကသံၣ်မူၤဘှီးန့ၣ် ဟဲဝဲဒၣ်လၢ ပှၤကညီတအိၣ်ဒီးတၢ်ဂီၤဝါ ပှၤကညီလၢအိၣ်လၢယိၤကီၢ်ပူၤအိၣ်ဒီးတၢ်ဂီၤဝါသ့ၣ်တဖၣ်န့ၣ် ဟဲလီၤကၠီ ဒီး ပှၤကညီလၢအိၣ်လၢသုးကျါဟးက့ၤထီၣ်ကၠီ ဘဲကျိးအီၤဒ်န့ၣ် PC အဝဲဒၣ် KNLA KNDO BGF မ့ၢ်လၢသုးက့ အဝဲဒၣ်ဟနိၣ်ဖိအီၤဒ်န့ၣ် အဝဲ DKBA KNLA KNDO ခဲခဲအံၤန့ၣ် လၢညါခါန့ၣ် သုးက့ယဲၢ်န့ၣ် မူးယစ်ဆေးဝါး ကသံၣ်မူၤဘှီးတအါထဲန့ၣ်ဘၣ်. ခဲခဲအံၤ သုးက့ယဲၢ်န့ၣ် ပှၤသုးဖိသ့ၣ်တဖၣ်န့ၣ် အဂၤ 10 န့ၣ် အစွဲကသံၣ်ခွံဂၤန့ၣ် ဆိကမိၣ်မး နလဲၤဝဲလၢသုးက့ဃုလၢသုးက့နွံအဘၣ်စၢၤ နလဲၤဝဲဂ့ၤတဂ့ၤတဂ့ၤန့ၣ် နကွၢ်ပှၤသုးဖိတနီၤနီၤန့ၣ် အိၣ်ယဲသိး homeless န့ၣ် ပှၤသုးဖိတနီၤနီၤန့ၣ် အဝဲဒၣ် ကလဲၣ် ဖျါယဲန့ၣ် ဖ့ရူၤဖ့ရ့ မ့ၢ်နက့ၤအီၤ နကဒိးအီၤလၢကစၢ်လိသ့ၣ် နကဒိးအီၤလၢ အဝဲဒၣ်မီၢ်သ့ၣ်မနုၤ တမၤဘၣ် ကးဒၣ်ရဲၣ်လၢကသံၣ်ကသ့ၣ်လီၤ. အဝဲန့ၣ် နထံနကီၢ် နခိၣ်နနၢ်အဆံးန့ၣ် နသ့ၣ်ညါလံဒီး နတလိၣ်တဲလၢၤဘၣ်နီၢ်နီၢ်ကီၢ်န့ၣ် တၢ်အံၤန့ၣ် အဝဲသ့ၣ်ဟံးဒၣ်ခီၣ်တဃာ်လၢ အါ BGF မၤဝဲဒၣ် အါ DKBA မၤဝဲဒၣ် အနီၢ်ကီၢ်အခိၣ်သ့ၣ်မတၤတဂၤမၤလဲၣ်န့ၣ် ပဘၣ်က့ၤဃုကွၢ်ကဒါလၢအခီၣ်ထံးန့ၣ် ကဲသိးဒီးပှၤကၠီၤကသံၣ်ယဲၢ်ကကွဲၢ်န့ၣ် ကၠီၤလၢာ်လၢအဖိခွါ ကၠီၤလၢာ် ပှၤမၢကၠီၤလၢာ် ကၠီၤလၢာ်မၢလီၤအဖိခွါ အဃိသတးန့ၣ် ပှၤဖီၣ်ချုးဝဲဒၣ် ဝံၤလီၤန့ၣ် ဘၣ်ဒၣ်လၢကၠီၤလၢာ်လၢအဖိခွါ ဒီးအသကိးတဂၤန့ၣ် ကၠီၤလၢာ်အဖိခွါလဲၤကနုာ်မးန့ၣ် ဘၣ်လၢအသကိးတဂၤလၢ အကဲဝဲဒၣ် သုးက့ယဲၢ်သုးန့ၣ် ဟဲက့ၤအိၣ်ဘှံးအိၣ်သါတနွံခံနွံ ပှၤကိးထီၣ်ဒီးလဲၤပိာ်ဝဲခံစဘဲယၤ အသုးရ့ၣ်ခိၣ်လဲၤထီၣ်ခးအီၤ ဟဲက့ၤလီၤဘၣ်လံယၤသ့ၣ်ညါဘၣ်. အဃိသတးန့ၣ် တၢ်ဝဲန့ၣ် အဝဲအမ့ၢ်တဘၣ်ဆဲးလၢအဝဲသ့ၣ်နီတဒူၣ်ဒူၣ်ဘၣ် အကလဲၤဘၣ်ဆဲးလၢမတၤလီၤ. မတၤတဂၤကမျၢၢ်လၢမၤတၢ်ယဲန့ၣ် ပၢတဂၤလဲၣ်. အဃိန့ၣ် ကသံၣ်ကသ့ၣ်တၢ်ဂ့ၢ်တခါအံၤန့ၣ် KIC တတဲဘၣ်လ့ၤတက့ၢ်န့ၣ် ကမျၢၢ်ထံဖိကီၢ်ဖိသုကဘၣ်သံကွၢ်ထီၣ် အအံၤမ့မ့ၢ်ဘၣ်ဖဲလၢ ကမျၢၢ်တဂၤတၢ်ဖံးတၢ်မၤမ့ၢ် ရၤလီၤဒ်န့ၣ် ကမျၢၢ်ဝဲအံၤန့ၣ် အိၣ်တၢ်လီၢ်ဖဲန့ၣ်ဖဲန့ၣ် အမံၤကဲန့ၣ်ကဲန့ၣ် ဝံၤဘျီဒ်န့ၣ် ဖံးန့ၢ်ဝဲအဂ့ၢ် အဝဲဒၣ်ဂ့ၢ်ဝီကဲန့ၣ်ကဲန့ၣ် ပကမၤကဲန့ၣ်ကဲန့ၣ် ပကမၤ တဲလၢထုးလံ ယတဲသု ယတဲသု သု play game မး အဃိသတးန့ၣ် တၢ်လၢတၢ်ဒုးတၢ်ယၤလၢသုဒုးခဲခဲအံၤန့ၣ်မး သုအဲၣ်ဒိးမၤလီၤမၢ်ဝဲဒၣ်သုမဲာ်စဲး, သုအဲၣ်ဒိးမၤလီၤမၢ်ဒၣ်တၢ်ဖံးတၢ်မၤလၢသုမၤတပိာ်ကျိၤပိာ်ကျဲဘၣ်, ထံဖိကီၢ်ဖိကွၢ်သုတရှဲမး, တဒူၣ်န့ၣ် ကဲသိးဒီးထံဖိကီၢ်ဖိကွၢ်သုကရှဲန့ၣ် သုဒုးပၠးတၢ်ဃီလီၤ. ဝဲန့ၣ်ဖျါဘျီဘျီရှဲရှဲလီၤ. တၢ်လၢစကဲမူန့ၣ် အဝဲ တၢ်လၢယၤန့ၣ် ယမ့ၢ်ဘၣ်တတီန့ၣ် ယန့ၣ်သ့ၣ်ညါတၢ်မး, တၢ်လၢယၤန့ၣ်သ့ၣ်ညါတၢ်တပှၢ်လီၤ. ယကွၢ်လီၤတၢ်အိၣ်သးထံဃီန့ၣ် အပိစါအိၣ်ကဲလၢယသ့ၣ်ညါလီၤ. တံၤအဝဲဒၣ်ဖုဒံကွဲး, ဖုဒံကွဲး ပကညီလီၤတိၤလီၤကး, ပကညီလီၤတိၤလီၤကးမးတကးလၢၤဘၣ်. အဝဲဒၣ် အဝဲသ့ၣ်တဲဒၣ်အဝဲသ့ၣ်ကမၤလၤကပီၤဒၣ်တၢ်ပၢၢ်ဆၢမုၢ်နံၤမ့ၢ်ဧါ. လၢတၢ် အဝဲသ့ၣ်တဲဒၣ်ကမၤလၤကပီၤဒၣ်တၢ်ပၢၢ်ဆၢမုၢ်နံၤလၢ တၢ်သဘျ့မုၢ်နံၤလၢတၢ်ပၢၢ်ဆၢမ့ၢ်ဝံၤမးမ့ၢ်ဧါ. တဃၣ်ညါန့ၣ် အိၣ်ခိးမၤလၤကပီၤဖဲန့ၣ် ယပှၤကလုာ်လီၤဒိလၢတၢ်သဘျ့ အိၣ်ခိးမၤလၤ, ယဲယၤဒ်တချုးယသံဘၣ် ယကမၤလၤကပီၤဆိတၢ်သဘျ့မုၢ်နံၤမး, ယအဲၣ်ဒိးယသဘျ့လီၤယဲ. အဃိသတးန့ၣ် သံဘၣ်သးပၢၢ်ဆၢ ပၢၢ်ဆၢဂီၢ်, တဃၣ်လၢတစိၤလၢသုသးအံၤ ယတဲသု, သုခိၣ်သုနၢ်ဒ်သိးကွဲထူဝ့ကၠီၤတီနံသ့ၣ်တဖၣ်တၢ်အိၣ်မူန့ၣ် တဃၣ်ညါသုတမၤလၤကပီၤဘၣ်တၢ်သဘျ့နီတဘျီဘျီဘၣ်. သုကဘၣ်ပၢၢ်ဆၢ ပၢၢ်ဆၢ ပၢၢ်ဆၢသံ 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 ပၢၢ်ဆၢသံ, တုၤလၢတၢ်ပၢၢ်ဆၢဘူးကဝံၤဒီးပှၤသံလၢာ်, ပှၤသုးဖိသံလၢာ် ကမျၢၢ်ဒီးသံလၢာ် မျိုးပြုတ်, ပှၤကညီကီၢ်ဒီးအိၣ်တ့ၢ်က့ၤတၢ်သွၣ်ခိၣ်န့ၣ် ဝဲဒၣ်ပတဲတၢ်မ့ၢ်တၢ်တီဘၣ်သ့ၣ်ပှၤတကဲဘၣ်. အအံၤန့ၣ် ပှၤဖိသၣ်န့ၣ် ခဲခဲလၢသုးက့တၢန့ၣ် ကစးထီၣ်ထၢသုးဒီးလီၤ. ဖိသၣ်ထီၣ်ကၠိ, ဖိသၣ်ထီၣ်ကၠိထီၣ်မတၤဒ်န့ၣ် အဝဲသ့ၣ်အိၣ်ခိးဝဲတချုးဘၣ် ကထၢသုးဒီးလီၤ. အဝဲသ့ၣ်မၤသးလီၤလၢအသးတဆးဘၣ်ခီဧါ, မ့တမ့ၢ်ဘၣ်တသ့ၣ်ညါတၢ်ဘၣ်ခီဧါ, မ့တမ့ၢ်အီၤဒ်လီၢ်ကီၢ်ညံးအီၣ်စ့ခီဧါ. လၢညါခါန့ၣ် ဘံယၤမးနပှ့ၤအီၣ်တန့ၢ်ဘၣ် ကၠီနအိၣ်လၢဒဲကဝီၤပူၤလၢညါခါန့ၣ် ခဲခဲဘံယၤဝဲတမၤဘၣ် မၤလၢ Hennessy ထးထးလီၤ. Hennessy ဝံၤန့ၣ်ကျဲၤလီၤ ယီဘၣ်ဒီး ဝဲဒၣ်ယါမါ, ယါမါဖဲန့ၣ် လၢညါဖီဖဲန့ၣ် ဒ်အီၤပျုၢ်ထီၣ်ဘၣ်ဒီဂီၢ် အဘၣ်လဲၣ်န့ၣ် တၢ်လၢပကဲထီၣ်ပှၤကညီဖိန့ၣ် ပယီၤသ့ၣ်ညါဝဲဒၣ်, ပှၤမၤဟးဂီၤပှၤလၢပှၤပိာ်မုၣ်, ပှၤမၤဟးဂီၤပှၤလၢတၢ်မူၤတၢ်ဘှီး, ပှၤမၤဟးဂီၤပှၤလၢကျိၣ်စ့, ပမ့ၢ်မဲာ်ကျိၣ်စ့လံ, ပမ့ၢ်သူတၢ်မူၤတၢ်ဘှီးလံ, ပတၢ်အိၣ်မူန့ၣ် အလဲၤလီၤဃာ်လၢပယီၤစုတတီၤလိာ်ဖီလာ် 90% လံဒီး အဃိသတးန့ၣ် ပှၤသ့ၣ်တဖၣ်န့ၣ် ဒ်သိးဒီးပှၤကလုာ်န့ၣ် လီၤမၢ်ထီၣ်ဝဲဒၣ်န့ၣ် က့ၤသူက့ၤဝဲဒၣ်ပယီၤအသနူလၢပယီၤမၤဃာ်ဝဲဒၣ်အဝဲသ့ၣ်န့ၣ် အဝဲသ့ၣ်က့ၤသူက့ၤဝဲဒၣ်ဒီးလၢအကစၢ်ပှၤကလုာ်ကျါ, အဝဲန့ၣ်န့ၣ် တၢ်မ့ၢ်တၢ်တီ အဃိန့ၣ် သုမ့ၢ်က့ၤကွၢ်ကဒါက့ၤကယီကယီန့ၣ်မး, တဘျီ အဝဲဒၣ် အဝဲသ့ၣ်မၤတၢ်အံၤန့ၣ် ပှၤကညီလၢခိၣ်နူာ်အိၣ်န့ၣ် ဖိးလီၤနာ်က့အတသးခုဘၣ်. လၢနထံၣ်လၢပှၤကထီၣ်ဖိးဖျၢၣ်လီၤ ပှၤနီၢ်စံၣ်နပှၤကလုာ်လံ လၢထံကျါ အဝဲဒၣ်ထံ အဝဲဒၣ်သူမှဲဝၣ်ဃိၣ်လိကျိဝၣ်စံၣ်ဒီးလံ, ဘၣ်ဒီးမတၤဒုမတၤဒုစံၣ်ဒီးလံ စံၣ်ဒီးလံ, ဘၣ်ဆၣ်သနာ်က့န့ၣ် အမၤန့ၣ်လၢမတၤဒုဂီၢ်လဲၣ်. အမ့ၢ်တမၤလၢအဝဲပှၤလၢအစံၣ်ဒုန့ၣ်အဂီၢ် ခဲခဲအံၤလၢဒဲကဝီၤပူၤအီၤဒီး ဘၣ်ကီဘၣ်ခဲဘၣ်ဃးဒီးတၢ်ဖံးအီၣ်မၤအီၣ်, လၢအအိၣ်လၢထံလီၢ်ကီၢ်ပူၤဒီးစံၣ်, တုၤဒၣ်လဲာ်လၢကဘၣ်မံဝဲဒၣ်ချီၣ်တဘ့ၣ်တအိၣ်ဘၣ်. တနီၤနီၤန့ၣ် မိၢ်ပၢ်သံခံဂၤလၢအိၣ်တ့ၢ်ဒီပုၢ်ဝဲၢ်လွံၢ်ဂၤယဲၢ်ဂၤ, အဒိၣ်ကတၢၢ်အိၣ် 7 နံၣ် 8 နံၣ်အိၣ် အန့ၣ်န့ၣ် ကွဲၤထူဝ့န့ၣ် အမဲာ်သၣ်ချံန့ၣ် အတဖးနီတဘျီဘၣ်, အသးတဖးနီတထံၣ်လၢၤဘၣ်, ကွဲၤထူဝ့တဂၤန့ၣ် အသးဖးတန့ၢ်လၢၤဘၣ်. တီနံၤဂၤမးဆ့ၣ်နီၤလံတၢ်လဲလဲ ကၠီၤကျၢၤစ့တဂၤန့ၣ်မး, ပှၤဟ့ၣ်လီၤလၢလီၤလးတစဲးဖိဒ်အီၤ ကၠီၤကျၢၤစ့လံာ်လဲလိာ်, ဟးတဲကြီပၠးတၢ်ပၠးဒံးစ့ဝဲဒၣ်န့ၣ်, လံာ်န့ၣ်လံာ်ထီၣ်ဝဲလၢတဲကြီပၠးတၢ်န့ၣ်, ကဲသိးဒီးလၢကတဲနၤ ကဲသိးဒီးလၢပခိၣ်ပနၢ်ဒ်သိး ကၠီၤၡံလ့ၣ်သ့ၣ်နီၤ, ကၠီၤကျၢၤစ့သ့ၣ်, သုးခိၣ်ၡံလ့ၣ်, အဝဲဒၣ်ပဒိၣ်ကၠီၤကျၢၤစ့, တၢ်တဒူၣ်န့ၣ် နမၢဝဲလဲၤလီၤလၢ နေပြည်တော်, ပယီၤမၢလဲၤစဲထိမံၤယိယိလီၤန့ၣ်, တဲဒၣ်အကံၢ်အကၠီတမီၢ်န့ၣ်, ပှၤလၢ်နၢ်တကံၤထံး နၢ်ကုလီၤတဲာ်လီၤ. တဲတၢ်မးအကံၢ်အကၠီမးတအိၣ်ဝဲ တဲတၢ်မးတမ့ၢ်လၢ ပတဲဒီး ပှၤတဲတၢ်လၢအဝဲနနၢ်ပူၤဒၣ်ရဲၣ်ဒီး ပှၤတဲတၢ်လၢအဝဲဒၣ်ပကတဲလၢအိၣ်လၢအကံၢ်အကၠီဒ်သိးခိၣ်နၢ်တဂၤန့ၣ် KNU ဒီတဖျၢၣ်န့ၣ် အအိၣ်ဝဲဒၣ်ဖုဘီတဂၤလီၤ. ဖုဘီန့ၣ် အဝဲတဲဒၣ်ယံာ်ယံာ်က့က့သ့ တဲဒၣ်လၢအိၣ်ဒီးအကံၢ်အကၠီ တဲဒၣ်လၢဟံးန့ၢ်ဒၣ်တၢ်လၢအခီပညီအယီၤသ့ၣ်တဖၣ်န့ၣ်သ့ တဂၤလီၤမး. လၢဖုနဒါခံဂၤ, နမ့ၢ်တဲန့ၣ် တဲထံၣ်အီၤန့ၣ်လၢ get to the point, အတဲတလိၤအဖိသၣ်မး, နကွၢ်သုးခိၣ်ရှံလ့သ့ၣ် သုးခိၣ်အဝဲ အဝဲဒၣ်ပဒိၣ်ကၠီၤကျဲးစ့သ့ၣ် တီနံၤသ့ၣ်ဒုန့ၣ် တဲဒၣ်လီၤနံၤလဲၣ်လဲၣ်လဲၣ်, အတဲဒၣ်နပ့ၤနံၤတန့ၢ် ပှၤတဒူၣ်န့ၣ် မ့ၢ်အါထီၣ်ကိာ်ပူၤတဲဒၣ်တတိၢ်ခံတိၢ်သၢတိၢ်လဲၤတလၢဘျီ, နဖျီၣ်ခံကၠီလံဒီး, နနံၤတပှၢ်တၢ်နထံၣ်လီၤလး, တမီၣ်န့ၣ်ညါဒီး, တၢ်တဲသိးအဝဲသ့ၣ်တဲတဒူၣ်န့ၣ် ပှၤမ့ၢ်ဟဲအံၤဒီး ကဲသိးဒီးလၢပမ့ၢ်ကဲဝဲလၢ KNDO အဝဲဒၣ်ခိၣ်, ကဲသိးဒီးလၢ KNU ကရၢခိၣ်ထံၣ်, တၢ်သံကွၢ်ဒ်သိးဒီးလၢပှၤဟဲသံကွၢ်တဒူၣ်န့ၣ် ပတဲတပှၢ်တၢၢ် ကမျၢၢ်ထံဖိကီၢ်ဖိကၠီၣ်ထီၣ်မဲာ်ကၠီၣ်ထီၣ်နါ, ကမျၢၢ်ထံဖိကီၢ်ဖိဆီၣ်ထွဲဘၣ်တလိၣ်မၤထီၣ် campaign ဘၣ်. ဝဲဒၣ်ပတလိၣ်မၤ campaign ဘၣ်. အဘၣ်လဲၣ်, ပကမၤတၢ်မ့ၢ်တၢ်တီ ပကလဲၤလိၤလိၤ ပကလဲၤဘျၢဘျၢ, တၢ်လၢပကမၤန့ၣ် ပကတဲဖျါကမျၢၢ်ထံဖိကီၢ်ဖိခဲလၢာ်လီၤ. ပတတဲလၢ အဝဲဒၣ်ဟဲ, တၢ်လၢသုတကြၢး, တၢ်လၢပတကြၢးတဲဘၣ်န့ၣ် ပတတဲဘၣ်. မၤတၢ်လၢထံဖိကီၢ်ဖိဂီၢ်ဒီး ကမၤလၢထံဖိကီၢ်ဖိဂီၢ်ဒီး တဲထံဖိကီၢ်ဖိတဘူၣ်ယဲလီၤ. အဝဲဒၣ်တၢ်လၢသုကြၢးတဲ, ပတကြၢးတဲဘၣ် ပတတဲဘၣ်, ပတကြၢးတဲဘၣ် ပတကြၢးတဲဘၣ်ဖဲန့ၣ်လၢ လံၣ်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 ဒီး စုတပျၢ်ခီၣ်တပျၢ်ခဲခဲဘျီ ခိၣ်တိခံတိလဲၤဝဲက့ၤဝဲတဘၣ်နီတစိၢ်လၢၤဘၣ်န့ၣ်ဧါ. အဃိန့ၣ် ပှၤတဒူၣ်န့ၣ်န့ၣ် ဖိလီၤထီၣ်ဝဲ မတၤဒုလီၤထီၣ်ဝဲ မတၤဒုလီၤထီၣ်ဝဲ, သုဘၣ်က့ၤကွၢ်ဒၣ်လၢသုမုၢ်သု သုမုၢ်သံၣ်ဘိလၢသုးက့တၢတုၤလၢသုးက့နွံန့ၣ်, လၢတၢ်ဖီလာ်သ့ၣ်တဖၣ်န့ၣ် အတူၢ်မတၤဒုလဲၣ်န့ၣ် သုက့ၤကွၢ်ဝဲ, တၢ်ဒုးဝဲလၢသုဂီၢ်န့ၣ် ကကဲတၢ်သးဟ့လီၤ. အဃိန့ၣ်တဟါညါအံၤန့ၣ် ကဟဲကနၣ်စကဲမူအဃိသတးန့ၣ် စံးဘျုးဘၣ်သုကိးဂၤဒဲး, ဒီး ကွဲၤထူဝ့န့ၣ် မတၤတဂၤကဲအီၤလဲၣ်, ကွဲၤထူဝ့န့ၣ် အဝဲကဲထီၣ်ကရၢခိၣ်န့ၣ် မတၤတဂၤလဲၤဃုထၢအီၤလဲၣ်, အိၣ်ဝဲဒၣ်မူထူစ့ဖိတဒူၣ်န့ၣ် ဃုထၢထီၣ်အီၤ, ထူထူလ့သ့ၣ်တဒူၣ်န့ၣ် ဃုထၢထီၣ်အီၤ, ရီၣ်စၢၤခ့သ့ၣ်တဒူၣ်န့ၣ် ဃုထၢထီၣ်အီၤ, တၢ်ခံပူၤတဆူဃီတဒူၣ်န့ၣ်လီၤဒီး ခံဂၤသၢဂၤဖိပာ်ဖှိၣ်သးကဲထီၣ်ဝဲဒၣ်လၢကရၢခိၣ်န့ၣ် လီၤဆါမဲာ်, အီၣ်တူၢ်အီၣ်ကျိၤအီၣ်ယုၢ်တံၢ်အီၣ်သးဒီလီၤတၢ်လဲလဲ, မ့ၢ်ကဒုးဒၣ်န့ၣ် ပစ့တအိၣ်ဘၣ်, အအံၤနလဲၤသံကွၢ်ဒ်နသုစ့ပာ်ကီၤအိၣ်စါလဲၣ်, တအိၣ်ဘၣ်, မ့ၢ်န့ၣ်ထၢတၢ်ဖိတၢ်သၢကိးနံၤဒဲးတဒူၣ်န့ၣ်မး ထၢဃုာ်တုၤလၢကွဲၤအဝဲဒၣ်ပီၤတူခိန့ၣ်, တၢ်လၢပှၤကညီတဂၤတုၤလၢထၢတုၤလၢပီၤတူခိန့ၣ်, ပီၤတူဒၣ်လဲာ်နလဲၤထၢအခိန့ၣ် ပှၤကညီလၢကီၢ်ပူၤပှဲၤပှဲၤန့ၣ်, နစ့ပာ်ကီၤတအိၣ်ဘၣ်န့ၣ် နဆိကမိၣ်ပၠးစါ, အလဲၤဘၣ်လီၤစ့တဒူၣ်န့ၣ်မ့ၢ် တဘၣ်သးတဲအါဘၣ်, မ့ၢ်တဲအါန့ၣ် အဝဲယဆိက့ အအံၤ ပိာ်ဘံထၢတၢ်ခိတၢ်သွဲလီၤဒီး အဝဲသ့ၣ်တအီၣ်ဘၣ်န့ၣ်ဧါ, တဲဆါဝဲဒၣ်လံ. BGF ထၢ BGF သွံလီၤန့ၢ်အဝဲသ့ၣ် gas တကဲးတကဲးမး, PC ထၢ PC သွံလီၤန့ၢ်အဝဲသ့ၣ် gas တကဲး, DKBA ကျိၣ်ထူဘီထၢဒီး သွံလီၤန့ၢ်အဝဲသ့ၣ် gas တကဲး, မ့ၢ်လၢပိာ်ဘံအီၤဘၣ်သ့ၣ်တၢ်တသွံန့ၢ်အီၤ gas ဘၣ်အဃိန့ၣ် အဝဲသ့ၣ်အါထီၣ်ကိာ်ပူၤဒံးဧါ, တၢ်အိၣ်မူ အဃိသတးန့ၣ် နၤလၢဂ့ၤကိးဂၤဒဲး.